ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ. တနံၤညါအံၤတဟါညါဒီးနီၤ ပဟဲတိၢ်နီၣ်လီၤပသးဒီးလၢအသီတဘျီဒီးလံနၤ. ပဟဲတိၢ်နီၣ်လီၤပသးလၢအသီတဘျီဒီး ပကဟဲတဲပၠးဂုာ်တမူတကိး မုၢ်ဂၤဖးတ့ၢ်ဖံဖံဖုဖု ကိးဒံနီၢ်ဂၤဒဲးနၤနီၤ. ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, ဒီးတၢ်လၢနတဲတၢ်တဲဖိတဖျၢၣ်အံၤ ဒီးယယိဒၣ်မံၤလၢနတဲ ဖိၣ်ဃဲမံညီၤသူနီၤ, ဖိၣ်ဃဲမံညီၤသူ ဒီးလၢကဲထီၣ်ဘၣ်လၢကစီၤပၤနီၤ. ဖိၣ်ဃဲမံညီၤသူ ဒီးလၢကဲထီၣ်ဘၣ်လၢကစီၤပၤ, ဒီးမ့ၢ်တၢ်ပိာ်တၢ်တဲဖိတဖျၢၣ်ဒုးနီၤ အဂ့ၢ်အကျိၤန့ၣ် ကမၤသး ကလဲၣ်ကလီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤနီၤ, ပဆိကမိၣ်န့ၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ. ပကလဲၤညီလၢဘၣ်ဃးလၢနတဲဖိၣ်ဃဲမံညီၤသူဒီး ကဲထီၣ်ဘၣ်လၢနတဲကစီၤပၤအံၤဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢညါန့ၣ်တဘျီနၤနီၤ, ဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ, ဖိၣ်ဃဲတဂၤန့ၣ် ဒီးအဝဲတအိၣ်ဝဲဒၣ်လၢနတဲဒူပူၤသဝီပူၤဘၣ်. ဝဲအိၣ်ဝဲဒၣ်ဒ်သိးလၢပှၤခိၣ်လၢပှၢ်ပူၤန့ၣ် ဒီးအမိၢ်အပၢ်န့ၣ်ဒုးတအိၣ်လၢၤဘၣ်နီၤ, တၢ်လၢဖိၣ်ဃဲတဂၤနီၤ, ဒ်သိးလၢနတဲဖိၣ်ဃဲတဂၤဟီဒီး အဝဲအိၣ်က့ၤဝဲဒၣ်ဒီးအဖံခံဂၤလီၤနီၤ. အဖံဒုးနီၤ သးနံၣ်ဒုးကအိၣ်ထီၣ်ညီလၢနတဲ 60 70 နီၤ, လၢ 70 ဘျဲၣ်ဘျဲၣ်န့ၣ်လံနီၤ. ပှၤတထံၣ်ညါဒီးဖိၣ်ဃဲန့ၣ်ဒီး ဝဲအိၣ်ဝဲဒၣ်ဒီးအဖံဖဲန့ၣ်, ဝဲအိၣ်ဝဲဒၣ်ဒီးအဖံဖဲန့ၣ် ဒီးတနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်, ဒ်သိးလၢဖိၣ်ဃဲန့ၣ်ဟီဒုးနီၤ အသးနံၣ်ဒုးကအိၣ်ညီလၢနတဲ 14 ယၤ 15 လံယဲ ဒီးဖိသၣ်ခွါထီၣ်ကယီကယီလံ. ဘၣ်တနံၤန့ၣ် အဖံတဲအီၤ အအံၤ တဲဝဲလံၤဖိၣ်ဃဲဧၢနီၤ, ဖံဒုးနီၤ မ့ၢ်အိၣ်ဒီးနၤဒုးနီၤ မ့ၢ်ကကၢဆံးလဲၣ်ဒုးနီၤ ဖံဒုးတသ့ၣ်ညါဘၣ်. ခါကန့ၣ်ဒီး ဖံန့ၣ်ဒီးသးပှၢ်ထီၣ်တဖးဒိၣ်လံဒီး ဖံတၢ်မၤတၢ်တကဲလၢၤဘၣ်နီၤ. တုၤလၢဖံမ့ၢ်တအိၣ်လၢၤဘၣ်တဘျီညါန့ၣ်ဒုးနီၤ နကလဲၤအိၣ်က့ၤလၢဒီးမတၤတဂၤလဲၣ်နၤနီၤ. တထံၣ်ညါန့ၣ် ဒ်သိးလၢနတဲဖိၣ်ဃဲမံညီၤသူအီၤန့ၣ် ဒီးဝဲတယာ်တၢ်ခိၣ်တဘၣ် တယာ်တၢ်ခံးတဘၣ်လၢၤဘၣ်. ဒီးတဲဝဲဖံဧၢ, ဒီးနမ့ၢ်တအိၣ်ဒီးယၤလၢၤဘၣ်ဒုးနီၤ, ယၤသ့ၣ်နီၤ ယဟးအိၣ်လၢအဂုၤအဂၤဒုးတအိၣ်ဘၣ်, ဒီးယကဘၣ်အိၣ်လၢဘၣ်ဃးလၢပှၢ်တဘ့ၣ်အပူၤလီၤနီၤ. တုၤလၢနတဲဖိၣ်ဃဲန့ၣ် ဝဲတဲဒၣ်ဖံဖဲန့ၣ်န့ၣ်ဝံၤတဘျီညါန့ၣ်ဒုး ဒ်သိးလၢအဖံန့ၣ်ဒီး တၢ်တဲပိာ်တၢ်တဲအါအီၤလၢၤဘၣ်နီၤ. ဖိၣ်ဃဲန့ၣ် ဒီးဝဲအိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ တနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် ဒ်သိးလၢကဖံးအီၣ်ကမၤအီၣ်အဂီၢ်န့ၣ်ဒုးနီၤ, ဖံးအီၣ်မၤအီၣ်အိၣ်ဝဲဒၣ်ဒုးတသ့ဘၣ် ဒီးဘုချံဟုချံဒီးတအိၣ်နီၤ. ပှၤတထံၣ်ညါန့ၣ် အိၣ်ဝဲဒၣ်ဖဲန့ၣ်န့ၣ်ဒုး တယံာ်တမီၢ်န့ၣ် ဒ်သိးလၢနတဲဖိၣ်ဃဲအဖံဒီးန့ၣ် ဒီးတၢ်သးပှၢ်ဝဲန့ၣ်တၢ်သံနီၤ. တုၤလၢအဖံသံတဘျီညါန့ၣ်ဝဲဒုးနီၤ, ဖိၣ်ဃဲန့ၣ် ဒီးမၤသ့မၤဘၣ် အိၣ်လၢပှၢ်တဘ့ၣ်န့ၣ်အပူၤန့ၣ်ဟီဒုး တထံၣ်ဝဲဒၣ်လၢပှၤကူပှၤကညီဒုးနီတဂၤဘၣ်. ဒီးတၢ်ဒုးယဖံဒုးတအိၣ်လၢၤဘၣ် ဒီးယကဘၣ်မၤဒ်လဲၣ်နၤ. တထံၣ်ညါန့ၣ်ဒီး အဝဲကၠီထီၣ်ဝဲဒၣ်ဒီးအဖံန့ၣ် ဝဲကၠီထီၣ်ဝဲဒၣ်အဖံန့ၣ်ဒီး အဝဲလဲၤခူၣ်လီၤလဲၤမၤဘၢက့ၤဒၣ်လၢအဖံနီၤ, လဲၤမၤဘၢလီၤက့ၤဒၣ်လၢနတဲလၢကကနၤနၤနီၤ. မၤဘၢလီၤက့ၤဝဲဒၣ်ဝံၤတဘျီညါန့ၣ် ဒီးအဝဲဟးက့ၤအိၣ်ဖဲန့ၣ်, အဝဲဟးက့ၤအိၣ်ဖဲအဒဲန့ၣ်, ဟးက့ၤအိၣ်ဖဲအဒဲန့ၣ်ဒီး အဝဲဆိကမိၣ်ဒီးအဖံန့ၣ် ဒီးတနံၤဘၣ်တနံၤနီၤ, တနံၤဘၣ်တနံၤ ပှၤတၢ်ဒုးနီၤ ယအိၣ်ဒီးယဖံလၢညါဒုးမုာ်တၢ်ဟီမုၢ် ဒီးယဖံတအိၣ်လၢၤဘၣ်ကၢ်နီၤ, ယဘၣ်အိၣ်က့ၤလၢဘၣ်ဃးလၢဒဲဖိတဖျၢၣ်အပူၤဒီးယၤတဂၤဒီးနီၤ, ဖိၣ်ဃဲန့ၣ်ဒုးအိၣ်ဝဲဒၣ်ဒုးတမုာ်ဒိၣ်ဒိၣ်ယဲဘၣ်နီၤ, ဝဲအိၣ်အိၣ် အါနံၤအါနံၤဝဲဒုးနီၤ တၢ်ကၢၣ်တၢ်ကျူထီၣ်လၢနတဲဖိၣ်ဃဲအသးယဲ, တၢ်ကၢၣ်တၢ်ကျူထီၣ်ဖိၣ်ဃဲအသးတဘျီညါန့ၣ်ဒီး ပှၤ ဒ်သိးလၢနတဲဖိၣ်ဃဲန့ၣ်ဒုး တၢ်တနံၤဟီန့ၣ် ဒီးအဝဲကလဲၤဃုအီၣ်ဘၣ်ဃးလၢနတဲ တၢ်ဒိးတၢ်လၣ်မ့ၢ်ဂ့ၤ တၢ်သူတၢ်သၣ်မ့ၢ်ဂ့ၤဒီးနီၤ, ကစၢ်ဒုးနီၤ ကလဲၤဃုအီၣ်ဝဲဒၣ်လီၤ. တထံၣ်ညါန့ၣ်ဝဲန့ၣ် ဒီးဖိၣ်ဃဲန့ၣ်ဒုး အဝဲဝံထီၣ်ဒၣ်လၢ နတဲလၢကုဖိတဖျၢၣ်နၤ, ဝဲဝံထီၣ်ဒၣ်လၢကုဖိတဖျၢၣ်န့ၣ်ဝဲဒုး ဝဲလဲၤလီၤနီၤ. အဝဲလဲၤလဲၤလဲၤဒီးဝဲဒီးတုၤလၢဘၣ်ဃးလၢနတဲလၢထံခံထံကွၢ်န့ၣ်, ဝဲလဲၤထီၣ်တုၤလၢထံခံထံကွၢ်တဘျီညါန့ၣ်ဒုး ဝဲဟးဃုအီၣ်လၢဘၣ်ဃးလၢတၢ်ဒိးတၢ်လၣ်နီၤ လၢနတဲဒ်သိး မ့ၢ်သွ့ဖးအံၣ်ပျိဧါ သွ့ဘိပျိဧါနီၤ ပှၢ်နီၤ, မ့ၢ်တနၤသၣ်နီၤ ဖိၣ်ဃဲန့ၣ်ဒုးနီၤ ဝဲဃုအီၣ်ဝဲဒၣ်လၢဘၣ်ဃးလၢတၢ်ဒိးတၢ်လၣ်ဒီးအမျိုးမျိုးလီၤနီၤ. ဝဲဃုအီၣ်ဝဲဒၣ်ဖဲန့ၣ်န့ၣ် တခါတစဲးတခါတစဲးဝံၤတဘျီညါန့ၣ်ဒီး ဝဲဖီဒီးလၢနတဲဆွဲဖိတဒီဖိနီၤ ဒ့ၣ်ဖိညၣ်ဖိန့ၣ်လၢနတဲထံဖိကျိတဘိန့ၣ်အပူၤန့ၣ်နီၤ, ဝဲဖီဝဲဒၣ်ဖဲန့ၣ်န့ၣ်ဝံၤအီၤန့ၣ် ဒီးတၢ်န့ၣ်ညီတဲတစဲးဖိတမှဲးဖိယဲ, ဒ်သိးလၢဖိၣ်ဃဲန့ၣ်ဒီး ဝဲဖီဝဲဒၣ်ဝံၤတဘျီညါန့ၣ်ဒုး ကက့ၤကၠီလၢဘၣ်ဃးလၢသ့ၣ်မုၣ်ဒီးတကျီၢ်ဖိခံကျီၢ်ဖိယဲဒီး ဝဲပာ်လီၤဝဲဒၣ်လၢအကုဖိန့ၣ်ဒုး ပာ်လီၤဝဲဒၣ်ဖဲန့ၣ်နီၤ, ပာ်လီၤဝဲဒၣ်အကုဖိဝံၤတဘျီညါန့ၣ်ဒီး ဝဲလဲၤထီၣ်လၢ နတဲဘၣ်ဃးလၢ နတဲထံဖိကျိအကၢခိၣ်န့ၣ်နီၤ, ဝဲလဲၤထီၣ်ဒၣ်လၢ နတဲထံဖိကျိအကၢခိၣ်န့ၣ်နီၤ ဒီးထံၣ်ညါန့ၣ်ဒီး ဝဲလူၤဃုဒၣ်လၢ ဘၣ်ဃးလၢနတဲသ့ၣ်မုၣ်န့ၣ်တကျီၢ်ဖိခံကျီၢ်ဖိနီၤ, ပှၤတထံၣ်ညါန့ၣ် ဝဲလူၤဃုလူၤဃုဒီး ဝဲနၢ်ဟူသီၣ်လၢတၢ်ကလုၢ်ကိးသီၣ်တမံၤနၤနီၤ, ဝဲနၢ်ဟူသီၣ်လၢတၢ်ကလုၢ်ကိးသီၣ်တမံၤန့ၣ် မ့ၢ်မတၤဒုးကလုၢ်ဒီးပှၤဖိၣ်ဃဲန့ၣ်ဒီး ဝဲကနၣ်ထံဝံၤဒၣ်ယဲ ဝဲကနၣ်ထံဝံၤဒၣ်အ့ဟ့, မ့ၢ်ယမတၤဒုးကလုၢ်ကိးသီၣ်တခါလဲၣ်နၤ လီၤဂာ်မးလၢ သၣ်မံညီၤကလုၢ်သီၣ်ညီကဲးကဲးဖိနၤ, တထံၣ်ညါန့ၣ်ဒီးဖိၣ်ဃဲန့ၣ်ဒီး ဝဲလူၤကနၣ်ယဲနီၤ လူၤဃုကွၢ်ယဲ, လူၤကနၣ်ဒီးလူၤဃုကွၢ်ယဲ, ဒီးကနၣ်ကနၣ်ဝဲဒၣ်ဖဲန့ၣ်တဖျၢၣ်ဖိန့ၣ် ဒီးဝဲ နၢ်ဟူဒၣ်လၢ နတဲတၢ်သီၣ်ညီလၢ နတဲသ့ၣ်လၣ်ဖးလၢ်နီၤ, တၢ်ကိးသီၣ်ညီလၢသ့ၣ်လၣ်ဖးလၢ်န့ၣ် ဖိၣ်ဃဲန့ၣ် ဒီးဝဲလဲၤကုၢ်ထီၣ်ဝဲဒၣ်န့ၣ်ဒီး ဝဲလဲၤကုၢ်ထီၣ်ဝဲဒၣ်န့ၣ် ဒီးဝဲထံၣ်ဝဲဒၣ်လၢ နတဲသၣ်မံညီၤမံၤန့ၣ်တဒုနီၤ, သၣ်မံညီၤမံၤဖိန့ၣ်တဒုန့ၣ် ဒီးတမ့ၢ်လၢနတဲလၢ အနီၢ်ဒိၣ်ဒံးဘၣ် အနီၢ်ဆံးဒံးလီၤ. တဘျီညါဒီးပှၤဖိၣ်ဃဲန့ၣ်ဒုး ဝဲကွၢ်လီၤဝဲဒၣ်န့ၣ်ဒီး ဝဲသူၣ်ကညီၤဘၣ်ဝဲဒၣ်ယဲ ဒီးဝဲသးကညီၤဘၣ်ဝဲဒၣ်, တထံၣ်ညါန့ၣ် ဒီးဝဲကၠီထီၣ်ဝဲဒၣ်လၢ နတဲသၣ်မံညီၤဖိနတဲအမံၤတဒုန့ၣ်နီၤ, ဝဲကၠီထီၣ်ဝဲဒၣ်ဝံၤတဘျီညါန့ၣ်ဒုး အဝဲဟးက့ၤလီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲထံကျိတဘိန့ၣ်အပူၤန့ၣ်, ဝဲဟးက့ၤတုၤဒၣ်လၢထံဖိကျိတဘိန့ၣ်အပူၤန့ၣ် ဒီးဝဲဝံၤထီၣ်က့ၤဝဲဒၣ်လၢအတၢ်ဒိးတၢ်လၣ်သ့ၣ်တဖၣ်န့ၣ်နီၤ, ဝဲတီက့ၤဝဲဒၣ်ဒီးအသ့ၣ်မုၣ်န့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဒဲန့ၣ်နီၤ, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်နီၤ, တထံၣ်ညါန့ၣ်နီၤ ပှၤနီၤ ဖိၣ်ဃဲန့ၣ်နီၤ ဝဲပာ်လီၤဝဲဒၣ်သ့ၣ်မုၣ်လၢဒဲခီၣ်ထံးန့ၣ်နီၤ, တထံၣ်ညါန့ၣ် ဒီးဝဲပာ်လီၤက့ၤဒၣ်ဒီးအကုဖိဒီးထုးထီၣ်က့ၤဝဲဒၣ်ဒီးတၢ်ဒိးတၢ်လၣ်နီၤ လူလီၤက့ၤဒၣ်လၢအဒ့ၣ်ဖိညၣ်ဖိဆွဲဖိတဒီဖိသ့ၣ်တဖၣ်န့ၣ်နီၤ, မ့ၢ်ဘၣ်ဃးလၢအသၣ်မံညီၤတဒုနီၤန့ၣ် ဒီးတၢ်ချံတၢ်ဂီၤသးဒုးဖးဒိၣ်ညါနီၤ, သၣ်မံညီၤမံၤတဒုန့ၣ် ဖိၣ်ဃဲန့ၣ်ဒီးဝဲကရီမၤကဲၤလီၤဝဲဒၣ်လၢမ့ၣ်အူန့ၣ်နီၤ, ဝဲကရီမၤကဲၤလီၤဝဲဒၣ်မ့ၣ်အူန့ၣ် ဒီးဝဲပာ်လီၤဝဲဒၣ်နတဲသၣ်မံညီၤမံၤဖိတဒုနီၤလၢနတဲဖးကွၢ်ထံးန့ၣ်နီၤ, ဝဲပာ်လီၤဝဲဒၣ်လၢနတဲဖးကွၢ်ထံးဝဲန့ၣ် ဒီးဒုးဆိဝဲဒၣ်ဒီးမ့ၣ်အူဒုးပှၤတစ့ၢ်ဖိဒီးတၢ်ကလုၢ်ထီၣ်ညီအံၤနီၤ, ဖိၣ်ဃဲန့ၣ်ဒုးနီၤ တထံၣ်ညါန့ၣ် ဒီးဝဲဖီအီၣ်လၢမ့ၤဖိထံဖိလံ ဝဲဖီအီၣ်ဝဲဒၣ်မ့ၤဖိထံဖိမံၤအီၤန့ၣ် ဒီးဝဲတ့အီၣ်တ့အီလၢ ဘၣ်ဃးလၢတၢ်ဒိးသ့ၣ်တဖၣ်န့ၣ်နီၤ, ဒီးဒ့ၣ်ဖိဒီးညၣ်ဖိန့ၣ် ဒီးမၤဝဲဒၣ်ကန့ၣ်နီၤ ပှၤနီၤ, တထံၣ်ညါန့ၣ်ဒီးအတၢ်ဝံၤညါနီၤ, အတၢ်ဝံၤတဘျီညါန့ၣ်ဝဲန့ၣ် အဝဲအီၣ်ဒၣ်မ့ၤန့ၣ် ဝဲအီၣ်မ့ၤဝဲန့ၣ် ဒီးဝဲဘှဲၣ်လီၤန့ၣ်လၢအသၣ်မံညီၤမံၤတဒုန့ၣ်အဆၣ်န့ၣ်, ဘှဲၣ်လီၤန့ၢ်ဝဲဒၣ်ဖဲန့ၣ်နီၤ ဝဲအီၣ်အီၣ်မ့ၤဒုးနီၤ အီၣ်မ့ၤဝံၤလံ, တုၤလၢအီၣ်မ့ၤအီထံဝံၤတဘျီညါန့ၣ်နီၤ, ဖိၣ်ဃဲန့ၣ်နီၤ ပှၤတထံၣ်ညါန့ၣ် ဝဲအဲၣ်ဒၣ်လၢအသၣ်မံညီၤသူတဒုန့ၣ်ဒီး အဲၣ်ဝဲဒၣ်ဒုးဒိၣ်မးနီၤ အံးဆွဲကွၢ်ဆွဲဝဲနီၤ, ကွၢ်ဝဲဒၣ်ဖဲန့ၣ် ဒီးတလါဒီးတၢ်ဒိတကဲးနီၤ တလါဒီးတၢ်ဒိတကဲးနီၤ, ပှၤတထံၣ်ညါန့ၣ်နီၤ ဘၣ်ဃးလၢနတဲသၣ်မံညီၤသူတဒုန့ၣ်နီၤ တၢ်ဒိဒုးဖးဒိၣ်လံ တုၤလၢတၢ်ဒိဒီးဖးဒိၣ်နီၤ ပှၤ တဘၣ်လိၣ်တဲလၢၤဘၣ် သၣ်မံညီၤသူတဒုန့ၣ်နီၤ, ကျၢၤဝဲဒၣ်ဒီးနတဲဒီးဖိၣ်ဃဲဒုးဂ့ၤမးနီၤ ဝဲဒုးနီၤ, ဖိၣ်ဃဲန့ၣ် မ့ၢ်လဲၤလၢဒီးဝဲလူၤပျးခံလၢန့ၣ် ဖိၣ်ဃဲမ့ၢ်က့ၤလၢန့ၣ်ဒီးဝဲလူၤပျးနတဲဖိၣ်ဃဲခံလၢန့ၣ်နီၤ, ဒ်သိးလၢနတဲဖိၣ်ဃဲန့ၣ်ဟီဒုး ဘၣ်တနံၤဟီနီၤ, အဝဲဆိကမိၣ်လီၤဒၣ်န့ၣ်ဒီး ဝဲဆိကမိၣ်ထီၣ်တၢ်န့ၣ်နီၤ ပှၤတဲဝဲ, သးဝဲဒၣ်နီၤ တဃၣ်ညါန့ၣ်နီၤ သးတၢ်ဟဲဝံသးတၢ်ဟဲကၠီဒုးဖးအၢညါ မ့ၢ်ဘၣ်ဃးလၢအသၣ်မံသူတဒုနီၤန့ၣ် ဒီးဆ့ၣ်နီၤကနၣ်လၢအခီၣ်ထံးတဒုဃဲနီၤ, သးဒိတဃၣ်ညါဒီးသးကဲလၢဖိၣ်ဃဲတဲဝဲ, သးမိၢ်တအိၣ်ဘၣ် ဒီးသးပၢ်တအိၣ်ဘၣ်နီၤ သးဖံဒီးအိၣ်ဒီးသးဒီးတယံာ်တမီၢ်ဒီးနီၤ, သးဖံတသံဒီးတၢ်ဒုးနီၤ တၢ်ဒုးနီၤ ဝဲဆိကမိၣ်ဆိကမိၣ်နီၤ ပှၤတၢ် ယမ့ၢ်ကဲထီၣ်ဘၣ်လၢကၠီၤလိၣ်လၢကၠီၤပၤနီၤ ယမ့ၢ်အိၣ်ထီၣ်ဒီးပျဲၢ်ဖိဒီးဘီၣ်ဖိဒီး ဒီဒူၣ်ဒီထၢန့ၣ်ဒုး ဘၣ်သ့ၣ်သ့ၣ်ဒီးကမၢနီၤ မ့ၢ်အီၣ်ဘၣ်မ့ၢ်အီၣ်ဘၣ်ထံလၢအဝံၣ်နီၤ ယပျဲၢ်ဖိယဘီၣ်ဖိသ့ၣ်တဖၣ်န့ၣ်ဒီး မ့ၢ်ဟဲခွဲးလီၤန့ၢ်ယၤလၢ ဘၣ်ဃးလၢမ့ၤဖိထံဖိလၢယခီၣ်ထံးဒုး ကန့ၣ်ဒုးနီၤ ဘၣ်ဒီးဒုးကမၢနၤနီၤ ဖိၣ်ဃဲမံအသူန့ၣ် ဝဲဆိကမိၣ်ထီၣ်ဝဲဒၣ်ကန့ၣ်နၤ လၢတၢ်ဆိကမိၣ်စ့ၢ်ကီးယဲဒုးနီၤ တၢ်စၢၤဒုးတဘူးဘၣ်နီၤ ပှၤဝဲဆိကမိၣ်ဆိကမိၣ် တၢ်ဒုးတကျိးပျုၤသ့လၢၤဘၣ် ဆိကမိၣ်ထီၣ်တၢ်ဒီးအိၣ်မးဒ်သိးလီၢ်လီၤလီၤမး တဘျီညါန့ၣ်နီၤ မၤတသ့မၤတဘၣ်ဘၣ် ဒီးဝဲအိၣ်ဝဲဒၣ်ဖဲန့ၣ် ဝဲအိၣ်ဝဲဒၣ်ဖဲန့ၣ်ဒီး ပှၤတၢ်တနံၤန့ၣ်န့ၣ် ဖိၣ်ဃဲမံညီၤသူန့ၣ်ဒီး ဝဲအိၣ်ဒၣ်လၢဒၢးန့ၣ်နီၤ ဒ်သိးလၢအသၣ်မံညီၤတဒုန့ၣ်ဟီဒုးနီၤ ဝဲတအိၣ်ဘၣ် အသၣ်မံညီၤတဒုန့ၣ်ဒီး အဝဲဟးလူၤဃုဖီၣ်ယုၢ် မ့ၢ်တၢ်မ့ၢ်ဟးဃုအီၣ်ဆါယၤဒုးနီၤ ဖိၣ်ဃဲအီၤန့ၣ်ဒီး ဝဲကွၢ်တၢ်ဒီးအ့ဟ့ သးသၣ်မံညီၤသူတဒုလဲၤဖဲလဲၣ်နၤနီၤ တထံၣ်ညါန့ၣ် ဒီးဝဲဟးလူၤဃုဖဲဒဲခိၣ်ဒဲဃၢၤန့ၣ်နီၤ ဝဲတထံၣ်ဘၣ်နီၤ ဒ်သိးလၢအသၣ်မံညီၤသူတဒုန့ၣ်ဟီဒုးဒီး အဝဲအဲၣ်ဘၣ်ဒၣ်လၢနတဲဖိၣ်ဃဲယဲနီၤ ဝဲအဲၣ်ဘၣ်ဝဲဒၣ်ဖိၣ်ဃဲတထံၣ်ညါန့ၣ် ဒီးဝဲလဲၤဝဲဒၣ်လၢ ဘၣ်ဃးလၢနတဲလ့တဖျၢၣ်န့ၣ်အကိာ်ပူၤန့ၣ် ဝဲလဲၤဝဲဒၣ်လၢလ့တဖျၢၣ်န့ၣ်အကိာ်ပူၤန့ၣ်ဝဲ ဒီးဝဲလဲၤဖီၣ်န့ၢ်ဝဲဒၣ်လၢ နတဲဘၣ်ဃးလၢ ကသံၣ်ဖိတဖျၢၣ်န့ၣ်နီၤ ဝဲလဲၤဖီၣ်န့ၢ်ဝဲဒၣ်လၢကသံၣ်ဖိန့ၣ်တဖျၢၣ်န့ၣ် သၣ်မံညီၤတဒုန့ၣ်နီၤ အဝဲဟးက့ၤအ့ၣ်ကၠီၤဝဲဒၣ်န့ၣ် အဝဲဟးက့ၤအ့ၣ်ကၠီၤဝဲဒၣ်န့ၣ် အဝဲဟးက့ၤဟးက့ၤဒီး တစ့ၢ်ဖိန့ၣ် ဒီးဝဲကွၢ်ကၠိဒၣ်လၢန့ၣ် အသၣ်မံညီၤသူတဒုဟးက့ၤလံနၤ အသၣ်မံညီၤသူတဒုဟးက့ၤလံ တၢ်ဟးက့ၤအ့ၣ်ကၠီၤလၢနတဲသ့ၣ်တၢ်ဖိ လၢနတဲကသံၣ်ဖိတဖျၢၣ်နီၤ တၢ်ဟးက့ၤအ့ၣ်ကၠီၤလၢကသံၣ်ဖိတဖျၢၣ်န့ၣ် ဒီးတၢ်ဟးက့ၤဟးက့ၤဒီးတုၤလၢနတဲဖိၣ်ဃဲမံညီၤသူအိၣ်န့ၣ် တုၤလၢဖိၣ်ဃဲမံညီၤသူအိၣ်တဘျီညါန့ၣ်ဒီး ဖိၣ်ဃဲမံညီၤသူန့ၣ် ဒီးကွၢ်လီၤဝဲဒၣ်လၢအသၣ်မံညီၤန့ၣ် ဒီးတဲဝဲ နလဲၤဖဲလဲၣ် တဲဝဲသးလဲၤလၢဘၣ်ဃးလၢလ့ကိာ်ပူၤန့ၣ် နဟးက့ၤအ့ၣ်ကၠီၤလၢမတၤဒုတဖျၢၣ်အံၤလဲၣ် တဲဝဲသးတသ့ၣ်ညါအံၤဘၣ် မ့ၢ်အကဲမတၤဒုမတၤဒုလဲၣ်န့ၣ်ဒုးသးတကျၢၤဘၣ် တထံၣ်ညါဒီးဖိၣ်ဃဲန့ၣ်ဒုး ဝဲဖီၣ်န့ၢ်ဝဲဒၣ်န့ၣ် ဝဲဖီၣ်န့ၢ်ဝဲဒၣ်ဝံၤတဘျီညါန့ၣ် ဒီးဝဲကုၢ်ဒီးကွၢ်ပၠးဒၣ်လၢနတဲလၢအခိၣ်န့ၣ်နီၤ ဝဲကုၢ်ဒီးပၠး ဝဲကုၢ်ဒီးကွၢ်ပၠးဝဲဒၣ်လၢအခိၣ်န့ၣ် ဒီးဝဲကွၢ်လီၤဝဲဒၣ်န့ၣ် အ့နီၤ အိၣ်ညီလၢ ဘၣ်ဃးလၢနတဲ ဒ်သိးလၢနတဲနီၢ်ထီးဘိတဘိနီၤ ဝံၤဒုန့ၣ် ဒီးနတဲဒီးဃဲၤဖိတဘ့ၣ် ပှၤတထံၣ်ညါန့ၣ်ဒုးအ့ဟ့နီၤ ဖိၣ်ဃဲန့ၣ် ဝဲကွၢ်လီၤဒၣ်အ့ တၢ်ခါဒုးလီၤတိၢ်လီၤဆီနၤ အိၣ်လၢနတဲ နီၢ်ထီးဘိတဘိဒီးလၢဃဲၤဖိတဘ့ၣ်ဒီးကလဲၣ်နၤ တၢ်ဒုး မ့ၢ်တၢ်သူတၢ်ပိၤန့ၣ်ဒုးမ့ၢ်ဝဲလဲၣ်နီၤ ဝဲတယာ်တၢ်ခိၣ်တယာ်တၢ်ခံတဘၣ်ဘၣ်နီၤ တထံၣ်ညါန့ၣ်ဒုးဝဲပာ်ဃာ်ဝဲဒၣ်ဒုးဃဲနီၤ ဖိၣ်ဃဲန့ၣ် ဝဲအိၣ်ဝဲဒၣ်ဖဲအဒဲဖဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ် ဒီးတနံၤဘၣ်တနံၤနီၤ တနံၤဘၣ်တနံၤပှၢ်နီၤ တထံၣ်ညါန့ၣ်ဒုးနီၤ ဝဲအိၣ်ဝဲဒၣ်ဖဲန့ၣ်ဒုးနီၤ အိၣ်ဝဲဒၣ်ဒုးဘျဲထီၣ်လံ တၢ်ဒုးနီၤ ယကဘၣ်ဟးပၠးလၢ ဘၣ်ဃးလၢပှၤဒူပှၤတဝီတထံၣ်နၤနီၤ ဒ်သိးလၢပှၤဒူပှၤတဝီန့ၣ်ဒီး ဒ်သိးလၢကၠီၤလိၣ်ကၠီၤပၤမ့ၢ်တအိၣ်ဘၣ်န့ၣ် ဒီးယကဃ့ကဲပၠးလၢကၠီၤပၤဒ်ဒီး ပှၤဒူဖိပှၤတဝီဖိသ့ၣ်တဖၣ်ဒီး မ့မ့ၢ်ပှၤလၢအသူၣ်ဘၣ်သးသ့န့ၣ်ဒုးနီၤ ကဒုးကဲယၤဒုးကအိၣ်ယၤဒုးတသ့ၣ်ညါဘၣ်နၤနီၤ တထံၣ်ညါန့ၣ် ဒီးဖိၣ်ဃဲန့ၣ်ဒီး ဝဲတဲဒၣ်လၢသၣ်မံညီၤသူန့ၣ် ဖိၣ်ဃဲန့ၣ်ဒီး ဝဲတဲဒၣ်သၣ်မံညီၤသူန့ၣ် တမ့ၢ်ဘၣ် ဒီးခဲမုၢ်ဆ့ၣ်ဒီးနီၤ ယတအိၣ်လၢဘၣ်ဃးလၢနီၤ ယတီၤယဒဲတဖျၢၣ်လၢၤဘၣ် ဒီးယကဃုအိၣ်ကဒါက့ၤလၢတၢ်လီၢ်လၢအဃၣ်ဃၢၤတလိၣ်လီၤ. ဒ်သိးလၢကၠီၤလိၣ်ကၠီၤပၤမ့ၢ်တအိၣ်ဘၣ်န့ၣ်ဒီး ယကလဲၤဃ့မၤစၢၤဘၣ် ဒ်သိးလၢနီၤ ပှၤသ့ၣ်တဖၣ်န့ၣ်ဒုး ဒုးကဲယၤလၢဘၣ်ဃးလၢကၠီၤပၤန့ၣ်ဒုးကသ့ယၤနီၤ. တထံၣ်ညါနီၤန့ၣ် ဒီးသၣ်မံညီၤသူတဒုန့ၣ် အတၢ်တဲအီၤဒီး နမ့ၢ်လဲၤဒီးလဲၤယၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲအီၣ်မ့ၤအီထံဝံၤတထံၣ်ညါန့ၣ်ဒုး ဝဲဝံၤထီၣ်ဝဲဒၣ်လၢအသ့ၣ်တၢ်ဖိန့ၣ်တဖျၢၣ်န့ၣ် ဒီးဝဲဆှၢန့ၢ်လၢအထၢၣ်ဃာ်ပူၤန့ၣ်ဒုးဃဲဒၣ်နီၤ. ဝဲဆှၢန့ၢ်ဝဲဒၣ်ဝံၤတဘျီညါန့ၣ်ဒီး အဝဲကိးထီၣ်လိာ်သးဒီး အသၣ်မံညီၤတဒုန့ၣ်န့ၣ် ဒီးဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤသ့ၣ်ညါလၢၤဘၣ်နီၤ ထီၣ်တၢ်လူၢ်ထီၣ်တၢ်တြီနီၤ ပှၢ်နီၤ လဲၤဒၣ်လၢပှၢ်ဖးဒိၣ်ပူၤန့ၣ် အဝဲလဲၤလဲၤဝဲန့ၣ် ဒီးဖျိထီၣ်ဝဲဒၣ်လၢပှၢ်ဖးဒိၣ်ချၢတဘျီညါန့ၣ်ဒုး ဝဲလဲၤဒီးဝဲဒၣ်ဖဲန့ၣ်န့ၣ်တစ့ၢ်ဖိန့ၣ် ဝဲတိၢ်ဒီးဝဲဒၣ်လၢပှၤတဝီတဖျၢၣ်န့ၣ်နီၤ. ဝဲတိၢ်ဒီးဝဲဒၣ်လၢပှၤတဝီတဖျၢၣ်န့ၣ် ဒီးပှၤတဝီတဖျၢၣ်န့ၣ်ဒုး တမ့ၢ်လၢနတဲတဝီလၢအဆံးကိာ်ဖိယဲဘၣ် တဝီဒုးဖးဒိၣ်ညါနီၤ. ဝဲလဲၤတုၤဝဲဒၣ်ဖဲန့ၣ်ဝဲန့ၣ် ဒီးပှၤဒူဖိပှၤတဝီဖိထံၣ်အီၤန့ၣ် အ့ဟ့ဒီးပှၤတဂၤဒုးဘၣ်ထံၣ်ဘၣ်နီတဘျီလဲၣ် ဒီးဟးကိးမးဒီးအသၣ်မံညီၤသူတဒုဒီး ဟးဝံမးဒီးထၢၣ်ဃာ်တဖျၢၣ်နီၤ. ပှၤတဘျီညါန့ၣ် ဒီးဒ်သိးလၢဖါတံၢ်အိၣ်တဂၤန့ၣ်နီၤ တၢ်စးအံၤ ဒီးတဲဝဲဖိဒိၣ် နကလဲၤနက့ၤဖဲလဲၣ် တမ့ၢ်ဘၣ်တဲဝဲ ဒ် ဒ်သိးလၢသုအိၣ်ဖဲသုသဝီပူၤမး, ဒ်သိးလၢကၠီၤလိၣ်ကၠီၤပၤ ဒ်သိးလၢပှၤကဲကၠီၤပၤဒုးအိၣ်လံဧါ. ဒ်သိးဖါတံၢ်န့ၣ် တၢ်တၢၤအီၤမ့ၢ်ဘၣ်ဃးလၢပသဝီပူၤန့ၣ်ဟီဒုး ဒ်သိးလၢပှၤကဲကၠီၤလိၣ်ကၠီၤပၤန့ၣ်ဒုးအိၣ်လံ ဒီးခါကန့ၣ်ဒုးနီၤ, ကစၢ်ကၠီၤပၤဒုးအိၣ်နၤနီၤ, ကွၢ်လၢပှၤဟံၣ်ခိၣ်ပှၤဃီခိၣ်မး အိၣ်ဒီဒူၣ်အိၣ်ဒီထၢညါ. ဖါတံၢ်န့ၣ် တၢ်စံးအီၤ, ဒီးတဲဝဲဖိဒိၣ် နအိၣ်နဟးစးလၢကၠီၤလိၣ်ကၠီၤပၤနတၢ်ဒုးဘၣ်တၢ်မံၤမံၤဧါ. တဘၣ်တၢ်နီတမံၤဘၣ်တဲဝဲ, သးဟးစးကအံၤလီၤနီၤ. ဒီးတဲဝဲတၢ်မ့ၢ်အိၣ်န့ၣ် ဒီးသးကလဲၤဒီးလၢညါဒီးနီၤ. ပှၤတထံၣ်ညါန့ၣ် ဖိၣ်ဃဲန့ၣ်ဒီးဝဲလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤန့ၣ် ဒီးအဝဲလဲၤတုၤဝဲဒၣ်ဒီးလၢ နတဲလၢ ပှၤတီၤပှၤဒဲအိၣ်ဖဲန့ၣ်ခံဖျၢၣ်သၢဖျၢၣ်ယဲ, ပှၤတီၤပှၤဒဲအိၣ်ဖဲန့ၣ်ခံဖျၢၣ်သၢဖျၢၣ်န့ၣ် ဒီးဖိၣ်ဃဲန့ၣ်ဒုး ဝဲလဲၤဒၣ်လၢ နတဲဖံသးပှၢ်န့ၣ်အိၣ်ဒီးယဲနီၤ, ဖံမုၣ်ကမဲန့ၣ်နီၤ, ဝဲလဲၤတုၤဒၣ်ဖဲဖံမုၣ်ကမဲအိၣ်န့ၣ် ဒီးတထံၣ်ညါန့ၣ် ဝဲလဲၤကွၢ်ဒၣ်လၢဒဲပူၤန့ၣ်နီၤ, ဝဲလဲၤကွၢ်ဝဲဒၣ်လၢဒဲပူၤန့ၣ် ဝဲလဲၤကွၢ်ဒၣ်ဝ့ၢ်ဖံ, အၢဖံ, ပှၤတထံၣ်ညါန့ၣ် ဒီးဖံသးပှၢ်န့ၣ် ဒီးဟူးထီၣ်ထဲကွၢ်လီၤဝဲဒၣ်ဒီး, ဘၣ်ဒီးလၢဖိ လၢတၢ်လံၤဖိတဂၤမ့ၢ်တၢ်, ဒီးတဲဝဲတၢ်လံၤ နကလဲၤနကက့ၤဖဲလဲၣ်နၤတဲဝဲ ပှၤတဲဝဲဖံဧၢ တသ့ၣ်ညါလၢၤဘၣ် ဆိနၤလၢသးကဟးပၠးဝဲလၢပှၤသဝီတဖျၢၣ်တဖျၢၣ်နီၤ, ဒ်သိးလၢပှၤကဲကၠီၤလိၣ်ကၠီၤပၤမ့ၢ်တအိၣ်ဟီန့ၣ် ဒီးသးကဃ့ကဲပၠးလၢဘၣ်ဃးလၢကၠီၤပၤဒ်တဲဝဲ, မ့ၢ်ပှၤဒုးကဲသးကအိၣ်ယၤဒုးနီၤ တသ့ၣ်ညါဘၣ်. တထံၣ်ညါန့ၣ်ဟီန့ၣ် ပှၤဒ်သိးလၢဖံန့ၣ်တၢ်တဲအီၤ, ခါကန့ၣ်ဒုး တၢ်လံၤဧၢနီၤ နကဘၣ်လဲၤလၢပှၤသဝီန့ၣ်ဒုး အိၣ်တ့ၢ်ဒံးဖးယံာ်ဒံး ဒီးတၢ်တနၤညါဒုးနီၤ နမံတ့ၢ်ဒီးဖံဖဲအံၤ ဒီးလၢခဲမုၢ်ဆ့ၣ်မးဒီး နမ့ၢ်ဘၣ်စဲးလဲၤဒီးလဲၤဒီး, ဒီးဖံဧၢဒီး မ့မ့ၢ်ကန့ၣ်ဒီးကန့ၣ်ယၤ တဘျီညါန့ၣ်ဒီး ဒ်သိးလၢနတဲဖိၣ်ဃဲနတဲမံညီၤသူန့ၣ်, ဒီးဝဲမံတ့ၢ်ဒၣ်လၢ နတဲဒီးဖံသးပှၢ်ဖဲန့ၣ်နီၤ ဝဲမံမံလၢ နတဲမုၢ်ဆ့ၣ်ထီဒီတဂီၤနၤ, မုၢ်ဆ့ၣ်ထီဒီတဂီၤန့ၣ်, အဝဲဖီအီၣ်မ့ၤဖီအီထံဝံၤတဘျီညါန့ၣ်ဒီး, ဝဲအီၣ်မ့ၤဝဲအီထံဒၣ်ဖဲန့ၣ်နီၤ, အီၣ်မ့ၤအီထံဝံၤအီၤန့ၣ်, တထံၣ်ညါန့ၣ်ဒီး ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်ဒုးအိၣ်ညီလၢတဖျါဖိယဲနၤ ဝဲအိၣ်ဘှံးအိၣ်သါဝဲဒၣ်ဖဲန့ၣ်တဖျါဖိန့ၣ် ဒီးဝဲတဲဒၣ်လၢဘၣ်ဃးလၢနတဲဖံန့ၣ်နီၤ, ဝဲတဲဒၣ်ဘၣ်ဃးလၢဖံတိၢ်နီၣ်န့ၣ် ဖံဧၢ ခါကန့ၣ်ဒုးတဲဝဲတမံၤဂ့ၤတမံၤဂ့ၤန့ၣ်နီၤ, သးကဘၣ်လဲၤဒီးလီၤတဲဝဲ, ဒီးမ့မ့ၢ်ကဒီးကယၤ, တထံၣ်ညါန့ၣ်ဒီး အဝဲဝံၤထီၣ်ဝဲဒၣ်ဒီးအထၢၣ်န့ၣ် ဒီးအသးမံညီၤတဒုနီၤ ပှၢ်နီၤပၠးဖိၣ်ဃဲခံတဘၢတၢ်နၤလီၤ, တဘျီညါန့ၣ်ဒီး အဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤလဲၤဒီး အဝဲလဲၤတုၤဒီးလၢပှၤသဝီဖဲန့ၣ်နီၤ, ဝဲလဲၤတုၤဒီးဝဲဒၣ်လၢပှၤသဝီဖဲန့ၣ်န့ၣ်နီၤ ပှၤသဝီဒုးဒိၣ်မ့ၢ်ဒံးလၢအလီၢ်ဒံးနၤ, ပှၤသဝီဒုးဒိၣ်မ့ၢ်ဒံးလၢအလီၢ်ဒံး, တထံၣ်ညါန့ၣ် အဝဲကးဒၣ်န့ၣ် ပှၢ်တဲဝဲ တမ့ၢ်ဘၣ်ဖါတံၢ်ဧၢတဲဝဲ, ဒ်သိးလၢသုအိၣ်သဝီပူၤဖဲန့ၣ်နီၤ, ပှၤကဲဒ်သိးလၢကၠီၤလိၣ်လၢကၠီၤပၤဒုးအိၣ်လံဧါ, တဲဝဲဖိဒိၣ် ကၠီၤလိၣ်ကၠီၤပၤဒုးအိၣ်ဖးယံာ်လံဒီး တဲဝဲပသဝီ ဒီးဘၣ်လဲၤနၤ နကးလၢကၠီၤလိၣ်လၢကၠီၤပၤ တဲဝဲမ့ၢ်တအိၣ်ဘၣ်ဒုးဆိကမိၣ်သးကကဲထံဧါ, ပှၢ်ဖိဒိၣ် နကွၢ်လီၤဝဲဝဲလၢနကူနကၤယဲတဲဝဲ, နကူနကၤဒီးတဘၣ်ဒီလၢနတကိးနဂီၤမီၢ်ဒီးတဲဝဲ ပှၢ်နကူနကၤညါမုၢ်ညါပြဲးဒီး နကဟဲဃ့ကဲလၢကၠီၤပၤဒ်သိးလၢပတၢ်လီၢ်ပတၢ်ကျဲဖဲန့ၣ်နီၤ, ပှၢ်မ့ၢ်လၢမတၤကတူၢ်လိာ်နၤလဲၣ်တဲဝဲ, တထံၣ်ညါန့ၣ်ဒီးပှၤတဲဆိပှၤတဲဆါဝဲဒၣ်လၢ နတဲဖိၣ်ဃဲန့ၣ်နၤနီၤ, ပှၤတဲဆိပှၤတဲဆါဖိၣ်ဃဲန့ၣ် ဒီးအဖိၣ်ဃဲဒုးမၤတဘၣ်ဘၣ် ဒီးဖါတံၢ်တဲဝဲ, မ့ၢ်အိၣ်ဒီးအိၣ်ယၤနၤ ဘၣ်နီတမံၤဝဲလဲၣ် တၢ်မ့ၢ်တၢ်ယၤဒီးယဟဲကးကွၢ်ကါအံၤတၢ်လီၤတဲဝဲ, ပှၢ်တထံၣ်ညါန့ၣ် ဖိၣ်ဃဲန့ၣ်ဒီးတတဲပိၢ်တတဲအါလၢၤဘၣ်နၤ, ဖိၣ်ဃဲန့ၣ် ဒီးဝဲတတဲပိၢ်တတဲအါလၢၤဘၣ်တဘျီညါန့ၣ်ဒုး အဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤလဲၤဒၣ်န့ၣ် ဒီးပမ့ၢ်တဲလၢအဖုၣ်တကပၤနၤနီၤ, ပမ့ၢ်တဲလၢအဖုၣ်တကပၤန့ၣ် ဒီးအဝဲလဲၤတုၤဒၣ်လၢ နတဲ ပှၤသဝီအိၣ်ဖဲန့ၣ်တဖျၢၣ်အံၤ, ပှၤသဝီဖဲန့ၣ်တဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်န့ၣ်ဒုး အိၣ်တအါဘၣ် ကအိၣ်ဖဲတဲ 20 20 ဘျဲၣ်ဘျဲၣ်ကန့ၣ်လီၤ. ဒ်သိးလၢသဝီတဖျၢၣ်န့ၣ်နီၤ မ့ၢ်အလိၣ်ယဲၢ်ကလဲၣ်ဒုးကြၢးဒုးကြၢးတဘၣ်ဘၣ်နီၤ. ပှၤဒူဖိပှၤသဝီဖိနီၤ အိၣ်ဖဲန့ၣ်သ့ၣ်တဖၣ်န့ၣ် ဒီးဖံးအီၣ်တၢ်တသ့ မၤအီၣ်တၢ်တသ့နီၤ ဝဲန့ၣ်ဒုးနီၤ, ပှၤနီၤ ဘၣ်ဃးလၢထံကၤနိကၤနီၤ ပှၤထံတအိၣ်အါဘၣ် နိတအိၣ်အါဘၣ်, ဒီးပှၤဒိၣ်တၢ်ဖဲန့ၣ်သ့ၣ်တဖၣ်ဒီးဒိၣ်တၢ်ဒုးဃ့ထးဒ့နီၤ ပှၤတထံၣ်ညါန့ၣ် ဒီးမၤတသ့မၤတဘၣ်ဘၣ် ဖိၣ်ဃဲန့ၣ်နီၤ, ဝဲလဲၤတုၤဝဲဒၣ်ဖဲန့ၣ်န့ၣ် ဒီးဝဲလဲၤကးဝဲဒၣ်န့ၣ် ပှၤဒီးတဲဝဲ သုအိၣ်တၢ်လီၢ်ဖဲသ့ၣ်တဖၣ်ဒီးနီၤ သုအိၣ်ဒီးမၤသးဒ်လဲၣ် ဒီးဒ်သိးလၢ ပှၤကဲကၠီၤလိၣ်ကၠီၤပၤဒုးအိၣ်လံဧါ. ပှၤတဲဝဲဖိဒိၣ် ပှၤကဲကၠီၤလိၣ်ကၠီၤပၤန့ၣ်တဲရ့ၣ် ဘၣ်ဃးလၢပတၢ်လီၢ်ပတၢ်ကျဲနီၤ, ပှၤဒူဖိပှၤသဝီဖိသ့ၣ်တဖၣ်ဒီး ဘၣ်တနီၤနီၤန့ၣ် ဒီးအဝဲသံဝဲဒၣ်နီၤ, ဘၣ်တနီၤနီၤန့ၣ် ဒီးဝဲတူၢ်ဝဲဒၣ်တခီတကဲလၢၤဘၣ်န့ၣ် အခိၣ်ဃိန့ၣ်ဒီး ဝဲစံၣ်အိၣ်က့ၤဒၣ်လၢ ဘၣ်ဃးလၢတၢ်လီၢ်လၢအဂၤန့ၣ်, ဒီးဘၣ်လဲၤနၤတဲဝဲသုသဝီတဖျၢၣ်တဲဝဲ ပှၤတဲဝဲတသ့ၣ်ညါလၢၤဘၣ် ဘၣ်ဃးလၢပသဝီတဖျၢၣ်နီၤ ပဖံးအီၣ်တၢ်မၤအီၣ်တၢ်ဒီးတသ့နီတမံၤဘၣ်တဲဝဲ, အ့ဟ့ဒီး အလိၣ်ယကလဲၣ်နၤတဲဝဲဒၣ်န့ၣ်, သ့ၣ်ညါနကွၢ်ဝဲလၢတၢ်ကိၢ်မီၤတၢ်ကိၢ်ဒီးကိးမုၢ်နံၤနီၤ ထံသ့နိသ့နသူၣ်ဝီနဖျးအီၣ်တၢ်လၢ ဘၣ်ဃးလၢတၢ်မုၢ်တၢ်ဘိန့ၣ်တဲဝဲ, တမံၤဂ့ၤနီၤတမံၤဂ့ၤန့ၣ် အတဂ့ၤနီတမံၤဘၣ်တဲဝဲ, ခါဒ်နီၤ ပမၤတသ့ပမၤတဘၣ်ဘၣ်နီၤ ပှၤ တဘျီညါန့ၣ်နီၤ ဖိၣ်ဃဲန့ၣ် ဝဲကနၣ်ကနၣ် တၢ်ဒုးနီၤ မ့ၢ်ဘၣ်မၤယကလဲၣ်နီၤ ဘၣ်ဃးလၢသုသဝီတဖျၢၣ်နီၤ ဒ်သိးလၢနီၤ သုကအီၣ်ဘၣ်ထံနီၤ, သုကအီၣ်ဘၣ်ထံအဂီၢ် ဒီးမူခိၣ်ကစူၤဒီးလၢ သုကသူၣ်အီၣ်ဘု သုကသူၣ်အီၣ်ဟုကဂ့ၤအဂီၢ်န့ၣ်နီၤ, ဘၣ်မၤယကလဲၣ်နီၤ တၢ်ဒုးကြၢးမၤစၢၤသုနီၤ ဘၣ်သ့ဘၣ်ဘၣ်ယလဲၣ်နၤတဲဝဲ ဒ်သိးလၢနီၤ ပှၤသဝီဖိတဂၤန့ၣ်န့ၣ် တၢ်ဟဲတဲအီၤ, အအံၤ တဲဝဲဖိဒိၣ်နီၤ ပမ့ၢ်ဟ့ၣ်ကူၣ်ပမ့ၢ်ဟ့ၣ်ဖးနၤဒုး ဘၣ်သ့ၣ်သ့ၣ်န့ၣ်နီၤ နမၤမ့ၢ်သ့န့ၣ်ဒုးတလိၣ်ဘၣ်, နမၤမ့ၢ်သ့န့ၣ်ဒုး နမၤဒုးနီၤန့ၣ်လီၤတဲဝဲ, နမၤမ့ၢ်တသ့ဘၣ်န့ၣ် ဒီးမူခိၣ်ဒုးနီၤ တစူၤဘၣ်တဲဝဲ, ဒီးတဲဝဲဘၣ်မၤဒ်လဲၣ်, တမ့ၢ်ဘၣ်နီၤ နကွၢ်ဘၣ်လၢ ဘၣ်ဃးလၢနတဲကစၢၢ်လၢအထီကတၢၢ်တဖျၢၣ်န့ၣ်တထံၣ်ဧါတဲဝဲ, ကစၢၢ်လၢအထီကတၢၢ်တဖျၢၣ်န့ၣ် ဒီးတၢ်အၢၣ်န့ၣ်နီၤ ဝဲအိၣ်ကးတၢ်ဖဲန့ၣ်လီၤ. ဒီးအခိၣ်ဃိန့ၣ်နီၤ မူခိၣ်မ့ၢ်စူၤသ့ၣ်ဒုးစူၤတန့ၢ်ဘၣ်, ဒီးမူခိၣ်ဒုးအၢၣ်နီၤ အၢၣ်သ့ၣ်ဒုးတစူၤဘၣ်တဲဝဲ, ပကသူၣ်အီၤဘၣ်ဃးလၢနီၤ ဘုဖိဟုဖိဒုးနီၤ တဂ့ၤဘၣ်, ကၠီၤလိၣ်ကၠီၤပၤန့ၣ်ဒီး ဝဲအိၣ်ဝဲဒၣ်ဖဲန့ၣ်နီၤ အိၣ်ဝဲဒၣ်တပ့ၢ်လၢၤဘၣ်အခိၣ်ဃိန့ၣ်ဒုးနီၤ ဝဲစံၣ်လီၤကွံာ်လံတဲဝဲ ဒီးတၢ်အၢၣ်တလိၣ်န့ၣ်တဲဝဲ ပဘၣ်လဲၤမၤယါလီၤ. သ့ၣ်ညါဘၣ် တၢ်အၢၣ်တလိၣ်န့ၣ်နီၤ နမၤမ့ၢ်သ့န့ၣ်ဒုးနီၤ တလိၣ်ဘၣ်တဲဝဲ, နမၤမ့ၢ်သ့န့ၣ် ဒီးပကန့ၢ်ဘၣ်လၢဘၣ်ဃးလၢမူခိၣ်စူၤလီၤတဲဝဲ, နမၤမ့ၢ်တသ့ဘၣ်န့ၣ်ဒီး လၢတက့ၤဒီးနီၤ ပန့ၢ်ဘၣ်ဒုးတသ့ဘၣ်. ဖိၣ်ဃဲန့ၣ်ဒုးနီၤ တၢ်တဲအီၤကဲ, မ့တမံၤမ့တမံၤန့ၣ် ဒီးယမၤန့ၢ်သုမ့ၢ်န့ၢ်အီၤန့ၣ် ဒီးဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်မးတဲဝဲ, သုကပာ်ထီၣ်ယၤလၢဘၣ်ဃးလၢကၠီၤလိၣ်လၢကၠီၤပၤယဲဧါတဲဝဲ, အါ တလိၣ်ဘၣ်နီၤ, နမၤမ့ၢ်သ့အီၤန့ၣ် ဒီးဘၣ်ဃးလၢတၢ်သ့ၣ်တဖၣ်ဒီး ပကပာ်ထီၣ်နၤလၢဘၣ်ဃးလၢကၠီၤလိၣ်လၢကၠီၤပၤလီၤတဲဝဲ. ဂ့ၤလံနီၤ, တမံၤတမံၤအံၤ ဒီးအိၣ်ခိးကနၣ်ဘၣ်နီၤ, တသီဖိဧါ ခံသီဖိန့ၣ် ဒီးသးမၤမ့ၢ်သ့အီၤန့ၣ် ဒီးသးကမၤန့ၢ်သုနီၤ. ပှၤတထံၣ်ညါန့ၣ်ဒုးနီၤ, ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး ဝဲသူၣ်ခုယါနီၤ, ဝဲသူၣ်ခုဝဲသးခု တၢ်ဒုးနီၤ ပမ့ၢ်န့ၢ်ဘၣ်လၢဃးလၢနတဲ ထံဖိနိဖိနီၤ ဝဲဒုးနီၤ ဘိးဘၣ်တၢ်ဃီနီၤ. ပှၤဖိၣ်ဃဲန့ၣ် ဝဲအိၣ်ဝဲဒၣ်ဖဲန့ၣ်န့ၣ် တသီဖိဧါ ခံသီဖိဧါယဲနီၤ, ဝဲအိၣ်ဝဲဒၣ်ဖဲန့ၣ်န့ၣ် တသီဖိခံသီဖိန့ၣ် ဒ်သိးလၢနတဲ အသၣ်မံညီၤသူတဒုန့ၣ် တၢ်တဲအီၤ, အအံၤ တဲဝဲကစၢ်ဖိၣ်ဃဲဧၢနီၤ, ဘၣ်ဃးလၢ ဒ်သိးလၢပှၤသဝီဖိန့ၣ်နီၤ ဝဲဟ့ၣ်န့ၢ်နၤတၢ်အၢၣ်တလိၣ်န့ၣ်တဲဝဲ, တၢ်အၢၣ်တလိၣ်န့ၣ် ဒီးဒ်သိးလၢနကသံၣ်တဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး ဘီဘိတဘိ, အိၣ်ဒီးဝဲဒၣ်ဒီးဘီဘိတဘိန့ၣ် ဒီးနလဲၤထုးဒီး ဒီးနလဲၤထီၣ်လၢဘၣ်ဃးလၢ ကစၢၢ်တဖျၢၣ်န့ၣ်အခီၣ်ထံးန့ၣ် ဒီးနလဲၤတီတဲဖးလၢ ဘၣ်ဃးလၢတၢ်အၢၣ်တလိၣ်န့ၣ်တဲဝဲ, နလဲၤတီတဲဖးအီၤန့ၣ် ဒီးတၢ်အၢၣ်မ့ၢ်တဲဖးန့ၣ် ဘၣ်ဃးလၢ ဒ်သိးလၢနတဲဒ်သိး ကဲဒၣ်ဒုးမူခိၣ်န့ၣ်ဒုးကစူၤလီၤတဲဝဲ, အ့ဟ့ဒီးမ့ၢ်ဝဲလဲၣ်နၤတဲဝဲ, ဒ်သိးလၢအသၣ်မံညီၤသူန့ၣ်ဒီးအတၢ်တဲအီၤမ့ၢ် တထံၣ်ညါဝဲဒုးကဲဂ့ၤလံနီၤ, မ့တမံၤမ့တမံၤန့ၣ် ဒီးလၢခဲမုၢ်ဆ့ၣ်န့ၣ်ဒီး ပကလဲၤထီၣ်ဒီးခံဂၤနၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ ပှၢ်နီၤ, ဝဲဝံထီၣ်ဝဲဒၣ်ဒီးထၢၣ်ဃးတဖျၢၣ်ဒီး ဝဲကိးထီၣ်ဒီးအသၣ်မံညီၤသူတဒုန့ၣ်, ဝဲကိးထီၣ်လၢအသၣ်မံညီၤသူတဒုန့ၣ်ဝဲန့ၣ် ဒီးဝဲလဲၤထီၣ်ဝဲဒၣ်န့ၣ်, အဝဲလဲၤထီၣ်ဝဲဒၣ်န့ၣ် လဲၤလဲၤနီၤ လဲၤလဲၤပှၢ် တစ့ၢ်ဖိန့ၣ် ဒီးလၢမုၢ်ဘၣ်လီၤထီၣ်ကယီကယီဖိလံနီၤ, တုၤလၢမုၢ်ဘၣ်လီၤထီၣ်ကယီကယီဖိန့ၣ်ဒီး ဖိၣ်ဃဲဒီး အသၣ်မံညီၤသူန့ၣ်ဒီး ဝဲလဲၤဒုးတုၤနီၤ, ဝဲလဲၤတုၤတဘျီညါန့ၣ်ဝဲန့ၣ် ဒ်သိးလၢအသၣ်မံညီၤသူန့ၣ် တၢ်တဲအီၤကဲ, မ့တမံၤမ့တမံၤန့ၣ် ဒီးထုးထီၣ်လၢဘၣ်ဃးလၢနဘီဘိတဘိန့ၣ်နီၤ, တဘျီညါန့ၣ်ဒီး ဝဲဘီၣ်လီၤဝဲဒၣ်လၢ နတဲကသံၣ်ဖိတဖျၢၣ်န့ၣ်အခိၣ်န့ၣ်နီၤ, ဝဲဘီၣ်လီၤဝဲဒၣ်လၢကသံၣ်ဖိတဖျၢၣ်န့ၣ်အခိၣ်န့ၣ်ဒီး ဝဲထုးထီၣ်ဝဲဒၣ်လၢ နတဲအဘီဘိတဘိန့ၣ်နီၤ, ဝဲထုးထီၣ်ဝဲဒၣ်လၢအဘီဘိတဘိန့ၣ်ဒီး တထံၣ်ညါန့ၣ်နီၤ ပှၢ်နီၤ, အဝဲအူထီၣ်ဒီးတၢ်အူတၢ်ပီန့ၣ် ဒီးအဘီဘိတဘိန့ၣ်နီၤ တၢ်ဟဲထီဒီးဖးထီဘိယါနီၤ, တၢ်ဟဲထီၣ်လီၤတဘျီညါန့ၣ် ပှၤဖိၣ်ဃဲန့ၣ် ဒ်သိးလၢ အသၣ်မံညီၤဖိတဒုန့ၣ် အတၢ်တဲအီၤအသိးဒီးနီၤ, အသၣ်မံညီၤဖိတဒုန့ၣ် အတၢ်တဲအီၤအသိးဒီးနီၤ ပှၤတထံၣ်ညါန့ၣ်ဒီး ဝဲထီၣ်တီဝဲဒၣ်ဖဲန့ၣ်နီၤ, တၢ်ဒ်သိးလၢဘီဘိတဘိန့ၣ်ဒီး ကဲဒၣ်လၢဘီဘိလၢအသူပူၤဝဲနီၤ, ကဲဒၣ်ဘီဘိလၢအသူပူၤခိၣ်ဃိန့ၣ်ဒီး ဝဲထီၣ်တီဝဲဒၣ်ဖဲန့ၣ် အဝဲတီတီနီၤ ပှၢ်နီၤ, ဖိၣ်ဃဲန့ၣ် ဝဲတီဝဲဒၣ်ဖဲဒီးတၢ်စ့ၢ်ဖိဒု တၢ်တဲဖးလံနီၤ, တၢ်တဲဖးတဘျီညါန့ၣ်နီၤ ပှၤမူခိၣ်န့ၣ်ဒီး အဲၣ်ဒိးကၠိဒုဖးအံၤလံဒီး မူခိၣ်ထံသ့ၣ်တဖၣ်န့ၣ်ဒုး လီၤလၢ်မးဟီဟီနီၤ ပှၢ်မူခိၣ်စူၤဖးဒိၣ်လီၤဖျါနီၤ တထံၣ်ညါန့ၣ်ဒုး ဒ်သိးလၢ ပှၤဒူဖိပှၤဝီဖိသ့ၣ်တဖၣ်န့ၣ်ဒီး ဝဲထံၣ်ဘၣ်မူခိၣ်စူၤဝဲန့ၣ် ဒီးဝဲသူၣ်ခုဝဲသးခု ပှၢ်တထံၣ်ညါန့ၣ်နီၤ, အီၣ်ဘၣ်က့ၤထံ အီၣ်ဘၣ်က့ၤနိနီၤ န့ၢ်ဘၣ်ထံဖိနိဖိဒုးလၢလၢပှဲၤပှဲၤနီၤ တဘျီညါန့ၣ်ဒုး ဒ်သိးလၢနတဲဖိၣ်ဃဲန့ၣ်နီၤ, ဒ်သိးလၢဖိၣ်ဃဲန့ၣ် ဒီးအသၣ်မံညီၤသူတဒုန့ၣ်ဒုးနီၤ ဝဲဟးက့ၤလီၤလံ. အဝဲဟးက့ၤဟးက့ၤဒီး ဝဲဟးက့ၤလီၤတုၤလၢဘၣ်ဃးလၢ နတဲသဝီပူၤန့ၣ်, တုၤလၢဝဲဟးက့ၤလီၤတုၤလၢသဝီပူၤတဘျီညါန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ အဲၣ်ဘၣ်အီၤကွံဘၣ်အီၤ ဒီးပာ်ဒိၣ်ပာ်ထီက့ၤအီၤနီၤ ကဲ အဒူဖိဒိၣ်နၤဒုးနီၤ, နလဲၤနက့ၤဒုးတသ့လၢၤဘၣ် ဒီးနကဘၣ်အိၣ်ဒီးပှၤဖဲလီၤ. ဒီးခါက့ၤန့ၣ်ဒုး မ့ၢ်ဘၣ်ဃးလၢ စီၤပၤအနူသ့ၣ်တဖၣ်န့ၣ်နီၤ ပကမၢလၢဘၣ်ဃးလၢ နလဲၤအိၣ်က့ၤလီၤ ဒီးပကပာ်ထီၣ်က့ၤနၤလၢ ဘၣ်ဃးလၢကၠီလိၣ်လၢစီၤပၤလီၤနီၤ. ပှၤဖိၣ်ဃဲန့ၣ်ဒုး အဲၣ်ဒိးကဲပယါစီၤပၤယါန့ၣ် တၢ်ဘၣ်န့ၣ်ပှဲၤလၢအတီနီၤ, ကမ့ၢ်လၢနတဲပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ အဲၣ်ဘၣ်အီၤကွံဘၣ်နီၤ, တဘျီညါန့ၣ် ဒီးဝဲသးပ့ၤနီၣ်က့ၤဒၣ်လၢ နတဲလၢ အသၣ်မံညီၤသူတဒုန့ၣ်နီၤ, ဝဲသးပ့ၤနီၣ်က့ၤဒၣ်လၢ အသၣ်မံညီၤသူတဒုန့ၣ်ဝဲန့ၣ် ဒီးတနီၤလၢဝဲဟးက့ၤကိးဝဲဒၣ်ဘၣ်, ဘၣ်ဃးလၢနတဲဖိၣ်ဃဲမံညီၤသူန့ၣ်ဟီဒုးနီၤ ပှၤဟးက့ၤကိးလံ ပှၤဟးက့ၤကိးလၢ ဘၣ်ဃးလၢနတဲလၢစီၤပၤခူပူၤစီၤပၤဝ့ၢ်ပူၤန့ၣ်နီၤ, ပှၤဟးက့ၤကိးလၢစီၤပၤခူပူၤစီၤပၤဝ့ၢ်ပူၤတဘျီညါန့ၣ်ဒုး ပှၤလဲၤန့ၢ်က့ၤလၢ အကူအကၤန့ၣ် ပှၤပတၢ်အကူကၤညါမုၢ်ညါပြဲးကါဒုး မၤလၢရ့ပရိဒၣ်ဝဲ, ပကဒုးကၤနၤလၢ ဘၣ်ဃးလၢစီၤပၤအကူအကၤန့ၣ်ဒုးဂ့ၤဒိၣ်န့ၣ်နီၤ, တထံၣ်ညါန့ၣ်ဒုး ပှၤက့ၤဖီၣ်န့ၢ်လၢစီၤပၤအကူအကၤန့ၣ် ပှၤဒုးအီၣ်လုၢ်ဖိၣ်ဃဲထံလၢမူးမူးနီၢ်နီၢ်ဝဲန့ၣ် ဒီးဖိၣ်ဃဲန့ၣ်ဒုးနီၤ ပှၤဒုးကူဒုးကၤလၢစီၤပၤကူကၤလံ, တုၤလၢပှၤဒုးကူဒုးကၤလၢစီၤပၤကူကၤဝံၤတဘျီညါန့ၣ်ဒီး ဝဲဆ့ၣ်နီၤအိၣ်ဒၣ်လၢ နတဲလၢလီၢ်ပစီၤခိၣ်န့ၣ်နီၤ, ဆ့ၣ်နီၤအိၣ်ဒၣ်လၢလီၢ်ပစီၤခိၣ်န့ၣ်ဒီး အဲၣ်ဒိးအီၣ်မ့ၤအီထံဝဲန့ၣ်ဒီး ပှၤဟဲကၠီန့ၢ်လၢ မ့ၤဖိထံဖိနီၤ တၢ်အီၣ်တၢ်အီန့ၣ်ဒုး လၢလၢပှဲၤပှဲၤနီၤ ကွၢ်လၢနအီၣ်ဝံၣ်လီၤဝဲန့ၣ်နီၤ, မ့ၢ်ကသူမ့ၢ်ဟီၣ်ဘီၣ်မ့ၢ်ဆီညၣ်မ့ၢ်ထီၣ်ညၣ်ဒုးနီၤ နတဲတသ့နတဲတဘၣ်လၢၤဘၣ်, ဒ်သိးလၢနတဲ ဖိၣ်ဃဲန့ၣ်နီၤ အီၣ်ဘၣ်တၢ်အီၣ်လၢအဝံၣ်လၢအဘဲလီၤနီၤ, ဒ်သိးလၢနတဲ အသၣ်မံညီၤတဒုဟီန့ၣ် ဒီးပာ်တ့ၢ်ဝဲဒၣ်လၢနတဲတၢ်စူၤကျါန့ၣ်ဒုး ဝဲသးပ့ၤနီၣ်ကွံာ်ဝဲဒၣ်လံနီၤ တဘျီညါန့ၣ်ဒုး အသၣ်မံညီၤတဒုန့ၣ်ဟီန့ၣ် ဒီးပှၤနီၤ ကစၢ်ဒုးဆိကမိၣ်ဒၣ်တမုာ်ဒုး ယဘၣ် တၢ်လၢယကစၢ်တၢ်ဒုးဘၣ်မနုၤလဲၣ် ဒီးတတီဒီးလၢ ယကစၢ်ဘၣ်လဲၣ်နီၤ လၢအပူၤကွံာ်န့ၣ်ဟီန့ၣ် ဒီး တဲယၤဒုးနီၤ ယမ့ၢ်လဲၤဖဲန့ၣ် ဒီးကလဲၤဒီးယၤဖဲန့ၣ် ယမ့ၢ်အိၣ်ဖဲန့ၣ်ကအိၣ်ဖဲန့ၣ် တဘျီညါအံၤ ဒီးဝဲသးပ့ၤနီၣ်ယၤလံမၢ်နီၤ သးမံညီၤတဒုန့ၣ် ဆိကမိၣ်ထီၣ်ဝဲဒၣ်န့ၣ် ဒ်သိးလၢနတဲဖိၣ်ဃဲန့ၣ်ဟီဒုးနီၤ ဖိၣ်ဃဲန့ၣ် အိၣ်ဒၣ်လၢစီၤပၤခူစီၤပၤဝ့ၢ်ပူၤန့ၣ်နီၤ ပှၤ ထီၣ်ဝဲဒၣ်လၢစီၤပၤန့ၣ် အိၣ်ထီၣ်ဒီးပျဲၢ်ဖိဒီးဘီၣ်ဖိန့ၣ်ဒုးနီၤ ဒီဒူၣ်ဒီထၢညါ နတဲတသ့နတဲတဘၣ်ဘၣ်. တုၤလၢနတဲမုၢ်ဟါလါဟါနီၤ ပှၤဒုးမံဖိၣ်ဃဲန့ၣ်နီၤ လၢလီၢ်မံခိၣ်ကါပၢလၢလၢဖိနီၤ ပှၢ်နီၤ နတဘၣ်လိၣ်တဲလၢၤဘၣ် ဒီးဖိၣ်ဃဲန့ၣ်ဒုး ဝဲအိၣ်ဒၣ်ဖဲန့ၣ် ဝဲအိၣ်ဝဲဒၣ်ဖဲန့ၣ်နီၤ ပှၤဒူဖိပှၤတဝီဖိဒုးအဲၣ်ဘၣ်လံနီၤ. ပှၤဒူဖိပှၤတဝီဖိအဲၣ်ဘၣ်တဘျီညါန့ၣ် ဒီးဒ်သိးလၢပှၤဒူဖိပှၤတဝီဖိသ့ၣ်တဖၣ်ဒုးတဲအီၤသးအါ ဖိၣ်ဃဲဒီးနီၤ ပၢခူပၢဝ့ၢ်တကးနၤ ပှၤတၢ်ဒုးတၢ်သ့တၢ်ဘၣ်ဒုးအိၣ်လၢပှဲၤလီၤနီၤ. တၢ်မၤတၢ်လၢအမါတအိၣ်ဒံးဘၣ်နီၤ မ့တမံၤမ့တမံၤန့ၣ် ဒီးကဘၣ်လဲၤကးပၠးထံနီၤ. ကလဲၤကးပၠးလၢဖိၣ်ဃဲဒီးနီၤ မ့ၢ်အဲၣ်ဖိမ့ၢ်အဲၣ်မါဃီန့ၣ် ဒီးဝဲဒုးတလိၣ်ဘၣ်နီၤ. ပကဒုးအဲၣ်အီၤလၢဘၣ်ဃးလၢအမါန့ၣ်နီၤ ပကမၢလၢအယွ့နီၤ လၢကွၢ်ဝဲဒၣ်ဂ့ၤတဂၤန့ၣ်ဒီး မ့ၢ်ဘၣ်အဲၣ်ဘၣ်န့ၣ် ဒီးပကဒုးအဲၣ်အီၤဒၣ်ဝဲနီၤ. တထံၣ်ညါန့ၣ် ပှၤတဝီဖိသ့ၣ်တဖၣ်န့ၣ်ဒုး အဝဲလဲၤဒၣ်လၢနတဲလၢဖိၣ်ဃဲအိၣ်န့ၣ်နီၤ. ဝဲလဲၤဝဲဒၣ်လၢဖိၣ်ဃဲအိၣ်န့ၣ် အဝဲလဲၤလဲၤတုၤအီၤန့ၣ် ဒီးဝဲဘါလီၤဝဲဒၣ်လၢနတဲကစီၤပၤဖိၣ်ဃဲန့ၣ်နီၤ. ဝဲဘါလီၤဝဲဒၣ်ဝံၤတဘျီညါန့ၣ်နီၤ ပှၤတဲဝဲဖိဒိၣ် ပဟဲလၢနအိၣ်န့ၣ်နီၤ တၢ်ဂ့ၢ်တၢ်ကျိၤဒုးအိၣ်တမံၤနၤတဲဝဲ, ဒီးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နၤဖါတံၢ်, ပှၤတဲဝဲအိၣ်, နၤတၢ်ဒုးဒီးနကဲလၢကၠီၤလိၣ်လၢကၠီၤပၤလံဒီးတဲဝဲ ပှၤ ကြၢးလၢနကဘၣ်အဲၣ်ဖိနကဘၣ်အဲၣ်မါယံာ်မၢတဲဝဲ, ဒီးတဲဝဲအဲၣ်ဖိအဲၣ်မါန့ၣ်မ့ၢ် ဒီးလၢဖိတအိၣ်မါတအိၣ်ဘၣ်န့ၣ် နဘၣ်မၤဒီးယၤလဲၣ်တဲဝဲ, အါ တလိၣ်ဘၣ် တမံၤဂ့ၤတမံၤဂ့ၤနီၤ, ကယဲၢ်မ့ၢ်လၢပှၤမုၣ်ကနီၤဒိၣ်ထီၣ်သီသီလၢဒူပူၤသဝီပူၤသ့ၣ်တဖၣ်ဒီး ပကမၢလၢဟဲအိၣ်ဖှိၣ်လၢဘၣ်ဃးလၢနနူမဲာ်ညါဒုးကိးဒံနီၢ်ဂၤဒဲးတဲဝဲ, ဟဲအိၣ်ဖှိၣ်လၢနနူမဲာ်ညါန့ၣ်ဒီး ယွ့အီၤနီၤ ယွ့လၢနကွၢ်ဂ့ၤတဂၤန့ၣ်တဲဝဲ, ယွ့လၢနကွၢ်ဂ့ၤတဂၤန့ၣ် ဒီးပာ်ကဲအီၤလၢဘၣ်ဃးလၢနမါန့ၣ်, အ့ဟ့ဒီးတဲဝဲ တဲယၤန့ၣ်ဒုး လီၤတံၢ်ယၤဖါတံၢ် အါ တလိၣ်ဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်ဒီးနီၤ တလိၣ်ဘၣ်, အၢ ဂ့ၤလံတဲဝဲ, မ့ၢ်တမံၤမ့ၢ်တမံၤန့ၣ် ဒီးလၢခဲမုၢ်ဆ့ၣ်န့ၣ်ဒီး ဒ်သိးလၢနတဲပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်နီၤ ဒ်သိးလၢမုၣ်ကနီၤဖိသ့ၣ်တဖၣ်န့ၣ်ဒီး မၢဟဲလၢယအိၣ်ဒီးကိးဒံနီၢ်ဂၤဒဲးတဲဝဲ, အၢ တလိၣ်ဘၣ်နီၤ ယကမၢဟဲကိးဒံနီၢ်ဂၤဒဲးလီၤနီၤ. တထံၣ်ညါန့ၣ် ဒီးမုၢ်ဆ့ၣ်ထီၣ်တဂီၤန့ၣ် ကယဲၢ်မ့ၢ်လၢပှၤမုၣ်ကနီၤဖိဒိၣ်ထီၣ်သီသီဖဲန့ၣ်သ့ၣ်တဖၣ်န့ၣ်ဒုးနီၤ, အါတက့ၢ်လၢဘၣ်သးလၢနတဲလၢဖိၣ်ဃဲလဲၣ်နီၤ, ဖိၣ်ဃဲန့ၣ်ဟီဒုးတၢ်သ့တၢ်ဘၣ်အိၣ်ဒီးဟဲအိၣ်ဖှိၣ်ညါလၢဘၣ်ဃးလၢနတဲ ဖိၣ်ဃဲန့ၣ် အနူမဲာ်ညါန့ၣ်ဒုးနီၤ ပှၤကိးထီၣ်ညီလၢနတဲဂၤ 20 30 ယဲၢ်, ကဲ အဒုးနီၤ ဖိၣ်ဃဲကစၢ်စီၤပၤဧၢ နယွ့ဒ်န့ၣ်လံနီၤ. ဖိၣ်ဃဲကစၢ်စီၤပၤန့ၣ် အဝဲယွ့ဝဲဒၣ်န့ၣ်ဒီး ယွ့ဒီးယွ့ ယွ့ဒီးယွ့နီၤ ပှၢ်နီၤ, ကယွ့ဝဲဒၣ်လၢကွၢ်ဝဲဒၣ်ဒုးလၢဂ့ၤဂ့ၤတဂၤယဲၢ်လီၤနီၤ. တထံၣ်ညါန့ၣ်ဒုး ဝဲလူၤယွ့ဝဲဒၣ်ဖဲန့ၣ်ဒုး အိၣ်ညီလၢတဖျါဖိယဲၢ်နီၤ. ဝဲလူၤယွ့ဝဲဒၣ်ဖဲန့ၣ်အိၣ်တဖျါဖိန့ၣ် ဒီးလၢနတဲပိာ်မုၣ်ခဲလၢာ်အကျါန့ၣ်နီၤ, ပိာ်မုၣ်ခဲလၢာ်အကျါန့ၣ် ဒီးဖိၣ်ဃဲန့ၣ်ဒုးကွၢ်ဂ့ၤဝဲဒၣ်ဒုးအိၣ်တဂၤလီၤနီၤ. ဖိၣ်ဃဲန့ၣ် ဝဲကွၢ်ဂ့ၤဝဲဒၣ်တဂၤန့ၣ် ဒီးဝဲလဲၤဖီၣ်ထီၣ်ဝဲဒၣ်လၢအစုန့ၣ်နီၤ. ဝဲလဲၤဖီၣ်ထီၣ်ဝဲဒၣ်လၢအစုန့ၣ် ဒီးဝဲဟးက့ၤကိးဝဲဒၣ်န့ၣ်, အဝဲဟးက့ၤကိးဝဲဒၣ်တဘျီညါန့ၣ်ကဲ အဒုးနီၤ, မ့ၢ်ဘၣ်ဃးလၢအဂၤတဒူၣ်န့ၣ်ဒီးသုက့ၤသ့လံနီၤ, ဘၣ်ဃးလၢနတဲ ပှၤမုၣ်ကနီၤဒိၣ်ထီၣ်သီသီဖိသ့ၣ်တဖၣ်န့ၣ်နီၤ က့ၤပဒိက့ၤပဒိ တဲဒၣ်နီၤကလဲၣ်နီၤ, ဖိၣ်ဃဲဒီးဆိၣ်နၤလၢကယွ့ယၤယွ့လၢပှၤဂၤနီၤ ပှၢ်ဟးက့ၤဒုးနီၤ ပှၢ်ပဒိဒၣ် နတဲနီၤညီယၤနီၤ. တထံၣ်ညါန့ၣ်ဝဲက့ၤတုၤလၢနတဲတဂၤလၢကစၢ်ဒီးတဂၤလၢကစၢ်လီၤန့ၣ်, အအံၤနီၤ ခါကန့ၣ်ဒုးနီၤ, မ့ၢ်ဘၣ်ဃးလၢတၢ်တဂၤဒုးနီၤ ကဘၣ်ဒိးကဲထီၣ်လၢနီၢ်ပၤမုၣ်လီၤ. တမံၤဂ့ၤတမံၤဂ့ၤနီၤ, လၢခဲမုၢ်ဆ့ၣ်မးနီၤ, ပကဘၣ်တ့ဃုာ်နီၤ ပကဘၣ်ဖျီဃုာ်လၢ ဘၣ်ဃးလၢနတဲဖိၣ်ဃဲဒီး ဒ်သိးလၢနတဲပှၤတဝီဖိမုၣ်တၢ်လီၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဖိၣ်ဃဲန့ၣ်ဒုး ပှၤတ့ဃုာ်ပှၤဖျီဃုာ်ဝဲဒၣ်လၢနတဲဒ်သိး ပှၤတဝီဖိမုၣ်တၢ်န့ၣ် ဒီးပှၤက့ၤန့ၢ်ဝဲဒၣ်ဒီးစုန့ၣ်လၢမုၢ်မုၢ်နီၢ်နီၢ်န့ၣ် ဒီးပှၤမၤဒီးအီၣ်ဒီးအီနီၤ ဒီးဒူဖိတဝီဖိသ့ၣ်တဖၣ်ဒုးနီၤ, သူၣ်ဖှံသးညီဒုးမုာ်ဂ့ၤမး တုၤလၢပှၤက့ၤန့ၢ်ဝဲဒၣ်စုဝံၤတဘျီညါဒုးနီၤ, အဝဲအိၣ်ဝဲဒၣ်လၢနတဲဘၣ်ဃးလၢ ခူပူၤလၢဝ့ၢ်ပူၤန့ၣ် ဒီးဝဲကဲထီၣ်ဘၣ်က့ၤလၢနတဲနီၢ်ပၤမုၣ်န့ၣ်နၤနီၤ. ဝဲအိၣ်ဝဲဒၣ်ဖဲန့ၣ်, အိၣ်ဝဲဒၣ်ဖဲန့ၣ်န့ၣ် ဒီးတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးနီၤ, အဝဲမၤအီၣ်စ့မၤအီၣ်နၤဒုးန့ၣ်လံ, ဒီးသူၣ်ဘုသူၣ်ဟုဒုးသ့လံနီၤ ပှၢ်နီၤ. မ့ၢ်ဘၣ်ဃးလၢသူၣ်အီၤတၢ်ဒီးတၢ်လၢမ့ၢ်ဂ့ၤနီၤ ပှၤတဘၣ်လိၣ်တဲလၢၤဘၣ် မၤဝဲဒၣ်ဒုးသ့ကိးမံၤဒဲးလီၤနီၤ. ဒ်သိးလၢမူခိၣ်တဘ့ၣ်န့ၣ်နီၤ, ခီမ့ၢ်လၢဖိၣ်ဃဲလဲၤမၤဝံၤန့ၣ်နီၤ, ဝဲစူၤမးစူၤ စူၤမးစူၤနီၤ ဒီနံၤဒီနၤတအိၣ်ပတုာ်လၢၤဘၣ်, ဒီးပှၤဒူဖိပှၤတဝီဖိန့ၣ်ဒုးတၢ်မုာ်ဘၣ်တမံၤနီၤ. ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး ဝဲသူၣ်လီၤဝဲဒၣ်လၢဘုဖိဟုဖိန့ၣ်နၤ. ဝဲသူၣ်လီၤဘုဖိဟုဖိန့ၣ် ဒီးမူခိၣ်စူၤအါတလၢနၤ ဘုတဂ့ၤဟုတဂ့ၤနီၤ ပှၢ်နီၤ ခိးဘိဟးဂီၤ မ့ၢ်ထံဘီလၢနီၤ ပှၤယွၤဒိၣ်တလၢဒီးဘုဟးဂီၤနီၤ. တထံၣ်ညါဒုးနီၤ ပှၤတဝီဖိသ့ၣ်တဖၣ်ဒုး မၤတသ့မၤတဘၣ်လၢၤဘၣ်, ထံဒိၣ်ဃိၣ်ယွၤနီၤ ဖဲတဝီတဖျၢၣ်န့ၣ်အပူၤဒုး ထံဘၢထီၣ်ညီလၢ ဘၣ်ဃးလၢနတဲပှၤဟံၣ်ပှၤဃီလံ, တထံၣ်ညါဝဲ ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး ဝဲကနၣ်တၢ်တခါဒုးအ့ဟ့ တလိၤညါလၢၤဘၣ်, ဒီးမူခိၣ်တဘ့ၣ်ဒုးနီၤ ဝဲစူၤမ့ၢ်စူၤ စူၤမ့ၢ်စူၤ ကတ့တၢ်လၢနတဲ ဒီဒီလါတီၢ်ပူၤလီၤဒီး မ့ၢ်စူၤပြဲးပြဲးနီၤ တတဲနီတမံၤဘၣ်နီၤ. စူၤတထံၣ်န့ၣ်ဒုးနီၤ လၢနတဲတသ့နတဲတဘၣ်လၢၤဘၣ်န့ၣ်ဒီး တၢ်ဒုးနီၤ ပကဘၣ်မၤကယါလဲၣ်နၤနီၤ အ့ဟ့နၤ. ပဘုဖိဟုဖိဒီး ပသူၣ်လီၤဝံၤတဝီဝီခံဝီဝီဒီး ပတၢ်ဒုးသံဒီးဟးဂီၤလၢကၠီပျီဒီးတဲဝဲ ပှၢ်နီၤ မ့ၢ်ဘၣ်ဃးလၢနတဲဖိၣ်ဃဲန့ၣ်ဟီဒုး ဝဲကဲဒၣ်စီၤပၤဖဲန့ၣ်နီၤ, အသးမံညီၤတဒုန့ၣ် ဒီးဝဲတနီၣ်ဝဲဒၣ်ဘၣ်. ဝဲတနီၣ်ဘၣ်တဘျီညါန့ၣ်ဒီး တၢ်အိၣ်ဝဲလၢနတဲလၢတၢ်စူကျါနီၤ, တဘျီတခီၣ်ဒီးအိၣ်ဒၣ်လၢပှၤသဝီဖိသ့ၣ်တဖၣ်န့ၣ်ဒုးနီၤ, အဒၢးဖီလာ်န့ၣ်ဒီး မၤတၢ်ယၤန့ၣ် ဟးအိၣ်သူတၢ်လိၤယၤန့ၣ် ပှၤမူခိၣ်တဘ့ၣ်န့ၣ်ဒုး တၢ်ဒုးမၤထီၣ်ယၤလဲၣ် မ့ၢ်တမံၤမ့ၢ်တမံၤန့ၣ်ဒုးနီၤ, ပကဘၣ်လဲၤဃ့ဒီးတၢ်ဟ့ၣ်ကူၣ်ဒီးလၢဖိၣ်ဃဲအိၣ်ဧါဒီး, ပမ့ၢ်တလဲၤဃ့တၢ်ဟ့ၣ်ကူၣ်လၢဖိၣ်ဃဲအိၣ်ဘၣ်ဒီးနီၤ ဝဲဒုးဘၣ်ဃးလၢပသဝီတဖျၢၣ်ဒီးနီၤ ပသံလၢာ်ဒၣ်ဟီနီၤ. ခါကန့ၣ်ဒီးထံဘၢထီၣ်လၢပှၤဟံၣ်လၢပှၤဃီလံဒီးတဲဝဲ, လဲၤတသ့က့ၤတသ့တဲဝဲ ဃုအီၣ်ဃးအီၣ်ဒီးတညီလၢၤယဘၣ်တဲဝဲ. အ့ဟ့နၤ တၢ်ထံၣ်ညါန့ၣ် ပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် ပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး ဝဲပာ်ဖှိၣ်ထီၣ်လိာ်သးဒုးအိၣ်ညီလၢ နတဲဒီဒူၣ်ဒီထၢသဝီဒီဖျၢၣ်ဒုးနီၤ, ပာ်ဖှိၣ်ထီၣ်လိာ်သးလၢသဝီဒီဖျၢၣ်တဘျီညါန့ၣ် ဒီးဝဲဟဲဝဲဒၣ်လၢ နတဲဖိၣ်ဃဲအိၣ်န့ၣ်နၤ, ဝဲဟဲဝဲဒၣ်လၢဖိၣ်ဃဲအိၣ်န့ၣ် ဒီးဖိၣ်ဃဲကွၢ်လီၤအ့ဟ့ဒီး ပှၤဒူဖိပှၤသဝီဖိသ့ၣ်တဖၣ်ဒီး ဝဲဟဲလၢယအိၣ်ဒီးရၤလ့နၤတဲဝဲတၢ်ဒုး, မ့ၢ်ဟဲမၤတၢ်တမံၤမံၤဟီဧါ, ပှၤမုၢ်ပှၢ်တဲဝဲ ပှၤဒူဖိပှၤသဝီဖိသ့ၣ်တဖၣ်ဒီးဟဲမၤတၢ်တမံၤမံၤဧါ, အါ ဒီးပသ့ၣ်ညါဝဲလဲၣ်နၤ ပှၤဖုပှၢ်တဲဝဲ, ဒီးတၢ်ဂ့ၢ်တၢ်ကျိၤဒုးအိၣ်တမံၤမံၤဧါဒီးတဲဝဲ အတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်ဒီး ယဆိကမိၣ်ဒီးအဟဲဝဲတမုာ်ဘၣ်အံၤ ဘၣ်ဃးလၢပှၤဒူဖိပှၤသဝီဖိသ့ၣ်တဖၣ်နီၤ. တဘျီညါန့ၣ် ဒီးပှၤလဲၤဝဲဒၣ်လၢနတဲဖိၣ်ဃဲအိၣ်န့ၣ်, ပှၤလဲၤဝဲဒၣ်လၢဖိၣ်ဃဲအိၣ်န့ၣ် ဒီးတထံၣ်ညါန့ၣ် ပှၤတဲဝဲဒၣ်လၢဘၣ်ဃးလၢနတဲဖိဒိၣ်ဖိၣ်ဃဲန့ၣ်, ပှၤတဲဝဲဒၣ်ဖိဒိၣ်ဖိၣ်ဃဲန့ၣ် အအံၤတဲဝဲဖိဒိၣ်ဧၢ ဒီးနကမၤက့ၤဒ်လဲၣ်နၤတဲဝဲ, ပှၤတဲဝဲမူခိၣ်တဘ့ၣ်ဒီးနီၤ စူၤတၢ်ဒုးအါတလၢလံဧါဒီး, ဒီးဘုဖိဟုဖိဒုးတဂ့ၤတဝါဘၣ်နၤတဲဝဲ, ဘုဖိဟုဖိဒုးဟးဂီၤ ဒီးပသူအီၤတၢ်မုၢ်တၢ်ဘိသ့ၣ်န့ၣ်နီၤ, တဂ့ၤတဝါလၢၤယဘၣ် ဒီးအခိၣ်ဃိန့ၣ်နီၤ နကဘၣ်ကျဲၤန့ၢ်က့ၤပှၤလၢအဘၣ်တမံၤဧါဒီးတဲဝဲ. အ့ဟ့နၤ တထံၣ်ညါန့ၣ်ဒုး ဖိၣ်ဃဲန့ၣ်ဒုးဝဲခိၣ်သၣ်ဃံသးန့ၣ်နၤ, ဒီးတဲဝဲဒူဖိတဝီဖိ ခိၣ်တီဒီးသုလိၣ်ဘၣ်လၢမူခိၣ်စူၤဒီးတဲဝဲ, ပမၤန့ၢ်သုဝံၤဒီးသုဟဲတဲဒီးတမံၤနီၤ တၢ်အံၤဘၣ်မၤန့ၢ်က့ၤသုယၤလဲၣ်. အပှၤအံၤတဲဝဲတမ့ၢ်ဘၣ်နီၤ တဲဝဲဖိၣ်ဃဲကစၢ်စီၤပၤဧၢ, နတၢ်ဒုးပှၤမူခိၣ်ဒုးစူၤဒုးအါတလၢလံ ဒီးမ့ၢ်စူၤဖဲကြၢးဖဲကြၢးဒုးကိးညါဝဲတဲဝဲ, စူၤအါတလၢယၤဒီးပသူအီၤလၢပဖျးအီၣ်တၢ်သ့ၣ်ဒုးတဂ့ၤတဝါဘၣ် ဒီးပစံလီၢ်နၤလီၢ်ဒီးဘၢလၢာ်တဲဝဲထံဒိၣ်ဃိၣ်ယွၤနပှၢ် ဘၢလီၤဃုာ်လၢဘၣ်ဃးလၢပှၤဟံၣ်လၢပှၤဃီလံတဲဝဲ. အ့ တထံၣ်ညါန့ၣ် ဒီးဖိၣ်ဃဲန့ၣ်ဒုး ဝဲတၢ်ကိၢ်ဝဲတၢ်ဂီၤထီၣ်လံ မၤထီၣ်ယၤလဲၣ် တဲဝဲတၢ်မၤနခိၣ်ဒုးသံလံဧါဒီး မ့မ့ၢ်ယၤဒုးနီၤ ပှၤသဝီဖိသ့ၣ်တဖၣ်ဒုးလူၤလဲၤလၢအသုသ့ၣ်သးဒုးတဘၣ်မုာ်နီၤ တၢ်ဒုး တယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နီၤ. ဖိၣ်ဃဲန့ၣ်ဒုးနီၤ ခိၣ်သၣ်ဃံသးဝဲဒီး တထံၣ်ညါန့ၣ် ပှၤတဘျီညါန့ၣ် ပှၤဒူဖိပှၤသဝီဖိန့ၣ်တဲအီၤ ဖိဒိၣ်ဖိၣ်ဃဲဧၢ, နကဘၣ်မၤစၢၤပှၤ တဲဝဲ နမ့ၢ်တမၤစၢၤပှၤဘၣ်ဒုး အဒုးနီၤ မ့ၢ်စူၤဆဲးတဲထီၣ်နီၤ မ့ၢ်အါသီန့ၣ် ဒီးဘၣ်ဃးလၢပဟံၣ်လၢပဃီသ့ၣ်တဖၣ်ဒုးကလီၤဘၢလီၤတဲဝဲ. ပှၤတထံၣ်ညါဒုးမၤတသ့မၤတဘၣ် မၤစၢၤသုဒုးမ့ၢ်တဲဝဲ, မ့ၢ်ကဘၣ်မၤက့ၤလၢအပိစါယၤလဲၣ်မံမံလဲၣ်ဒုးနီၤ တယာ်ဒုးတဘၣ်ဘၣ်တဲဝဲ. အပှၤတဲဝဲ ဖိဒိၣ်ဖိၣ်ဃဲ နၤဒီးတဲဝဲ နမၤစူၤဒုးသ့ဒီး ကြၢးဘၣ်လၢနမၤယီၤက့ၤဒုးကဘၣ်သ့ဒုးတဲဝဲ, နမၤမ့ၢ်တသ့ဘၣ်ဒုးနီၤ ခါက့ၤန့ၣ်ဒုးနီၤ ဘၣ်ဃးလၢနလီၢ်နလၤလၢနကဲစီၤပၤန့ၣ်နီၤ ပတဘၣ်သူၣ်ပတဘၣ်သးနၤလၢၤဘၣ် ဒီးစံၣ်လီၤကွံာ်တဲဝဲ နတဘၣ်လိၣ်ကဲလၢဘၣ်ဃးလၢကၠီလိၣ်လၢစီၤပၤလၢၤဘၣ်နီၤ. အ့ဟ့နီၤ ဖိၣ်ဃဲကနၣ်တၢ်တခါဒီးကမၣ်လံဒုးဝဲဒုးနီၤ, ယမၤန့ၢ်ဒီးပှၤဒူဖိပှၤသဝီဖိသ့ၣ်တဖၣ်ဒုးနီၤ အတၢ်မ့ၢ်တဘၣ်န့ၣ်ဒီး ဝဲကမူလၢ ဘၣ်ဃးလၢယစံၣ်လီၤက့ၤလၢစီၤပၤတၢ်ဖံးတၢ်မၤဒီးကနီၣ်ဟးထီၣ်ကွံာ်ယၤလီၤ. အ့ဟ့ တထံၣ်ညါန့ၣ်ဒုးဘၣ်မၤထီၣ်ဒ်လဲၣ် တၢ်မၤတခိၣ်ဒုးနီၤ. ပှၤတထံၣ်ညါန့ၣ်ဖိၣ်ဃဲတဲအီၤ အအံၤတဲဝဲ မ့တမံၤမ့တမံၤဒီးတဲဝဲ ဖါတံၢ်ဧၢ ဒီးအိၣ်ခိးဆိနီၣ်သၢသီတဲဝဲ သၢသီန့ၣ်ဒီး သးမၤမ့ၢ်သ့အီၤန့ၣ် ဒီးသးကလဲၤထီၣ်မး တဲဝဲ သးမၤမ့ၢ်တသ့ဘၣ်န့ၣ် သးမ့ၢ်ဘၣ်စံၣ်လီၤက့ၤလၢ ဘၣ်ဃးလၢစီၤပၤန့ၣ်ဒုးနီၤ အတၢ်ဖံးတၢ်မၤသ့ၣ်န့ၣ်ဒီး သးကစံၣ်လီၤက့ၤဒၣ်ဝဲအၢဒီး မ့မ့ၢ်သၢသီဒီးသၢသီတဲဝဲ ဖိဒိၣ်ဖိၣ်ဃဲ အၢ သၢသီလီၤတဲဝဲ တၢ်ကိၢ်တၢ်ဂီၤဒုးတအိၣ်ဘၣ်နၤတဲဝဲ မ့မ့ၢ်ကန့ၣ်ဒီးကန့ၣ်တဲဝဲ တဘျီညါန့ၣ်ဒီး ဒ်သိးလၢ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ဝဲဟးက့ၤဝဲဒၣ်န့ၣ်နီၤ ဟးက့ၤဃီတဲသးဃီပှၤတဲဝဲ ဖိၣ်ဃဲတၢ်ဒုးနီၤ မၤန့ၢ်ပှၤမ့ၢ်တန့ၢ်ဘၣ်ဒုးနီၤ ဝဲဒုးနီၤ ပကနီၣ်ဟးထီၣ်ကွံာ်လၢ ဘၣ်ဃးလၢသဝီတဖျၢၣ်အချၢလီၤနီၤ ပတမၢလၢကဲလၢကၠီၤလိၣ်လၢစီၤပၤလၢၤဘၣ်နီၤ. တထံၣ်ညါန့ၣ် ဒီးဖိၣ်ဃဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ တနံၤနံၤသီသီနီၤ တနံၤသီသီပှၤနီၤ တၢ်ဆၢကတီၢ်ဒုးဘၣ်လံ. တုၤလၢတၢ်ဆၢကတီၢ်ဘၣ်တဘျီညါန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးလဲၤဒီးလံနၤ, ကဲ ဖိဒိၣ်ဖိၣ်ဃဲ ဒီးနတၢ်ဆၢကတီၢ်ဒီးဘၣ်လံ တဲဝဲဒီး နတလဲၤဒံးယၤလဲၣ်နီၤ. တဲဝဲသးကလဲၤလီၤနီၤ. တထံၣ်ညါန့ၣ် ဒီးအဝဲဝံထီၣ်ဒီးဝဲဒၣ်လၢအထၢၣ်တဖျၢၣ်န့ၣ်လီၤ. ဝဲဝံထီၣ်ဒီးဝဲဒၣ်လၢအထၢၣ်ဖိတဖျၢၣ်န့ၣ်ဒုး အဝဲလဲၤဒၣ်န့ၣ် အဝဲလဲၤလဲၤသ့ၣ်န့ၣ်နီၤ ပှၤလဲၤလၢတၢ်သူတမုာ်တၢ်သးတမုာ်ဘၣ် ဒီးကလဲၤခီလဲၣ်နီၤ တဲဝဲ. ပှၤတဝီဖိသ့ၣ်တဖၣ်နီၤ လူၤလဲၤဘၣ်သူသ့ၣ်သးဒုးတဘၣ်ဘၣ်နီၤ မ့ၢ်မၤနၢၤလၢမူခိၣ်စူၤလီၤကီလၢယီၤနီၤ. ပှၤဖိၣ်ဃဲန့ၣ်ဒုးခိၣ်နူာ်ဃ့နီၤ. အဝဲလဲၤလဲၤနီၤ အဝဲလဲၤထီၣ်တုၤဒီးလၢ နတဲကစၢၢ်ဖးထီတဖျၢၣ်န့ၣ်ဒီးအခိၣ်ဒီးလံ. ဝဲလဲၤထီၣ်တုၤဖဲန့ၣ်န့ၣ်တဘျီညါန့ၣ်ဝဲန့ၣ် ဒီးအဝဲဆ့ၣ်နီၤဆိကမိၣ်ဒၣ်ဖဲန့ၣ်တပဲာ်ဖိယဲနီၤ. ဝဲဆ့ၣ်နီၤဆိကမိၣ်ဒၣ်ဖဲန့ၣ်န့ၣ်တပဲာ်ဖိန့ၣ် ဒီးမ့ၢ် ယကဘၣ်မၤတ့ၢ်ဘၣ်က့ၤဒ်လဲၣ် ဒီးယမၤတ့ၢ်ဒုးဘၣ်ကသ့ဧါဒုးနီၤ သးတသ့ၣ်ညါဘၣ်နီၤ. ပှၤနီၤ မၤတသ့မၤတဘၣ်ဘၣ် တထံၣ်ညါန့ၣ် ဒီးအဝဲဆိကမိၣ်ဆိကမိၣ်တၢ်န့ၣ်နီၤ ဝဲမဲာ်ထံဒုးလီၤနီၤ. ဝဲမဲာ်ထံလီၤတဘျီညါန့ၣ် ဒ်သိးလၢနတဲဖိၣ်ဃဲန့ၣ်ဟီဒီးနီၤ ဖိၣ်ဃဲန့ၣ်ဟီန့ၣ် ဒီးဝဲနီၣ်ဘၣ်က့ၤလၢ နတဲအသၣ်မံညီၤသူတဒုန့ၣ်ယဲ. ဝဲနီၣ်ဘၣ်က့ၤလၢအသၣ်မံညီၤသူတဒုန့ၣ်အံၤ ဒီးတဲဝဲလၢသးသၣ်မံညီၤသူတဒုနီၤ မ့ၢ်လဲၤအိၣ်က့ၤ လဲၤအိၣ်က့ၤအိၣ်ဖဲလဲၣ်နၤ ပှၤ တၢ်ဒုးတမံၤတမံၤဂ့ၤ ဒီးသးကဘၣ်က့ၤလီၤဃုဆိဃီလီၤနီၤ. တဘျီညါန့ၣ်တုၤလၢ နတဲဖိၣ်ဃဲန့ၣ် ဒီးအဝဲနီၣ်ဘၣ်ဝဲဒၣ်ဝံၤတဘျီညါန့ၣ်ဒုး အဝဲဟးက့ၤလီၤလီၤ. အဝဲဟးက့ၤဟးက့ၤဒီး အဝဲဟးက့ၤလီၤတုၤလၢနတဲလၢဒူပူၤတဝီပူၤန့ၣ်နီၤ ပမ့ၢ်တဲလၢဖုၣ်တပၤန့ၣ်နီၤ ဝဲဟးက့ၤတုၤလၢဒူပူၤတဝီပူၤန့ၣ် ဒီးပှၤဒူဖိပှၤတဝီဖိလၢထံၣ်ဒီးဖိၣ်ဃဲန့ၣ်နီၤ ပှၤ မ့ၢ်ဟ့ယုၢ်နီၤ. အ့ၣ်ဟ့ဒီးဖိဒိၣ်ဖိၣ်ဃဲ နတၢ်ဒုးမ့ၢ်နမၤတဘၣ်လၢၤဘၣ်ဟီတဲဝဲ. တဲဝဲအိၣ်ခိးထံအိၣ်ခိးထံပှၤဝံသးစူၤလီၤတဲဝဲ. နမၤမ့ၢ်တဘၣ်လၢၤဘၣ်ဒီးစံၣ်ထီၣ်ကွံာ်တဲဝဲ. ပှၤ နမၤယၤဒုးနီၤ ခဲကီးဒီးပလဲၤအိၣ်တဘၣ် ပက့ၤအိၣ်တဘၣ်လၢၤဘၣ် အါ အိၣ်ခိးဆိအိၣ်ခိးဆိနီၤ. ကဲ ဒီးခါကန့ၣ်တဲဝဲ သုလူၤဃုန့ၢ်ယၤလီၤ ဘၣ်ဃးလၢ ယသၣ်မံညီၤသူတဒုန့ၣ်တထံၣ်နီၤ မ့ၢ်လဲၤအိၣ်က့ၤအိၣ်ဖဲလဲၣ်နီၤ သးတယာ်ဒုးဘၣ်ဘၣ်လဲၣ်နၤ. အါ တဲဝဲဖိဒိၣ်ဖိၣ်ဃဲ မ့ၢ်နခိၣ်နူာ်နမၤတၢ်လၢၤဘၣ်ဟီတဲဝဲ. နမၤမ့ၢ်တဘၣ်ဘၣ်ဒီးတဲလၢတဘၣ်လၢၤဘၣ်ဒီး နမၤလၢသၣ်မံညီၤသူ လၢသၣ်မံညီၤသးယၤလဲၣ်နၤတဲဝဲ. ဝံသးစူၤလီၤတဲဝဲ လဲၤဃုစၢၤယၤတထံၣ်. ဂ့ၤလံ မ့ၢ်တမံၤမ့ၢ်တမံၤအီၤန့ၣ် ဒီးပကဃုစၢၤနၤဒၣ်ဝဲနီၤ. ပဃုစၢၤနၤမ့ၢ်ဘၣ်န့ၣ် ဒီးနကဘၣ်မၤန့ၢ်ပှၤတုၤလၢအန့ၣ်လီၤ. နမၤမ့ၢ်တန့ၢ်ဘၣ်ဒီးနီၤ ပကမၢလၢနဟးထီၣ်ကွံာ်လၢအချ့တဘိလီၤတဲဝဲ. တလိၣ်ဘၣ်တၢ်သ့ၣ်တဖၣ်န့ၣ်နီၤ. တထံၣ်ညါန့ၣ် ဒီးဖိၣ်ဃဲန့ၣ်ဒီးကစၢ်လူၤဃုခီခီနီၤ ဘၣ်ဃးလၢပှၤတဝီဖိဖဲန့ၣ်ဒုးဒီတဝီန့ၣ်ဒီး လူၤဃုစၢၤတခီခီ ဒီးအဝဲလူၤဃုဒၣ်ဖဲန့ၣ် လူၤဃုဒီးလူၤဃု လူၤဃုဒီးလူၤဃုနီၤ ပှၤမ့ၢ်ဘၣ်ဃးလၢ အသၣ်မံညီၤသူတဒုနီၤဒုးနီၤ တအီၣ်ဘၣ်ဆၣ်တအီၣ်ဘၣ်မ့ၤဘၣ်နီၤ တထံၣ်ညါဒုး လီၤဃူလီၤဃဲနီၤ လိၣ်ဘၣ်ကၠီၣ်ဖျ့ဃံ တထံၣ်ညါန့ၣ် ဝဲဟးဃုဟးဃုဝဲဒၣ်ဖဲန့ၣ်နီၤ ဝဲထံၣ်ဝဲဒၣ်လၢ ပှၤတဝီဖိတဂၤန့ၣ် အဒၢးဖီလာ်န့ၣ် ဝဲထံၣ်ဝဲဒၣ်လၢပှၤတဝီဖိတဂၤန့ၣ် အဒၢးဖီလာ်တဘျီညါန့ၣ်နီၤ ပှၤနီၤ ပှၤတဲအီၤဒုးအိၣ်လၢန့ၣ်ဟီနီၤ ဒီးသၣ်မံညီၤတဒုဒီး ဖိၣ်ဃဲတၢ်ဒီးတဲဝဲဟဲကိးဝဲဒၣ်ခိၣ်တီန့ၣ်ဒီး တဘျီညါန့ၣ် ပှၤဖီၣ်န့ၢ်ဝံၤတဘျီညါန့ၣ် ဒီးပှၤဟးက့ၤကၠီၤလၢ ဘၣ်ဃးလၢနတဲလၢဖိၣ်ဃဲအိၣ်န့ၣ်နၤ ပှၤဟးက့ၤကၠီၤလၢဖိၣ်ဃဲအိၣ်န့ၣ် အအံၤ ဖိဒိၣ်ဖိၣ်ဃဲဧၢ ခါကန့ၣ်န့ၣ်နီၤ ပလဲၤဃုနၤဒီးဘၣ်လံ. ဂ့ၤလံ တဘၣ်တၢ်နီတမံၤဘၣ်တဲဝဲ. သုဃုန့ၢ်ယၤမ့ၢ်ဘၣ်န့ၣ်ဒီး လၢခဲမုၢ်ဆ့ၣ်မးဒီးသးကလဲၤထီၣ်လီၤလၢ ဘၣ်ဃးလၢနတဲကစၢၢ်တဖျၢၣ်န့ၣ်အခီၣ်ထံးဒီး မၤလီၤလၢခဲမုၢ်ဆ့ၣ်ဒီးလံ. ဒီးခါကန့ၣ်ဒီးတၢ်မုၢ်ဘၣ်လၢဘၣ်လံမး ဂ့ၤလံတဲဝဲ ဖိဒိၣ်ဖိၣ်ဃဲဧၢ, ပကဟ့ၣ်က့ၤနၤတၢ်ဆၢကတီၢ်ဒုးခဲမုၢ်ဆ့ၣ်လီၤတဲဝဲ. ခဲမုၢ်ဆ့ၣ်န့ၣ် နမၤမ့ၢ်တန့ၢ်ဘၣ်န့ၣ်နီၤ နၤဒုးဘၣ်ဃးလၢ ဝ့ၢ်တဖျၢၣ်ပူၤနီၤ နူတဖျၢၣ်ပူၤန့ၣ် သဝီတဖျၢၣ်ပူၤမ့ၢ်ဂ့ၤနီၤ နကဘၣ်ဟးထီၣ်ကွံာ်လၢအချ့တဘိလီၤတဲဝဲ. တဲဝဲ သးဃု သးမၤနၢၤမ့ၢ်တန့ၢ်ဘၣ်တပှၢ်တၢၢ်န့ၣ် ဒီးတလိၣ်ဘၣ်တဲဝဲ. သးမ့ၢ်ဘၣ်ဟးထီၣ်ကွံာ်န့ၣ်နီၤ သးကဟးထီၣ်ကွံာ်ဒၣ်ဝဲနီၤ. တထံၣ်ညါန့ၣ် မုၢ်ဆ့ၣ်ထီၣ်ဒီတဂီၤန့ၣ် ဒီးဖိၣ်ဃဲန့ၣ်နီၤ ဝဲ ဝံၤဒီးဒၣ်ထၢၣ်နီၤ ဝဲကၠီၤထီၣ်ဝဲဒၣ်လၢ အသၣ်မံညီၤသူတဒုန့ၣ် အသၣ်မံညီၤသူတဒုန့ၣ်နီၤ အတၢ်ဟးတကဲတၢ်လဲၤတကဲလၢၤဘၣ် ဒီးအဝဲလဲၤဝဲဒၣ်ခံဂၤန့ၣ် အဝဲလဲၤလဲၤလဲၤဒၣ်န့ၣ် ဒီးပမ့ၢ်တဲက့ၤလၢ အဖုၣ်တခီနၤနီၤ ပမ့ၢ်တဲက့ၤလၢအဖုၣ်တခီန့ၣ် ဒီးဝဲလဲၤထီၣ်တုၤလၢဘၣ်ဃးလၢ နတဲကစၢၢ်တဖျၢၣ်န့ၣ်အခီၣ်ထံးန့ၣ် ဝဲလဲၤထီၣ်တုၤဝဲဒၣ်လၢ ကစၢၢ်တဖျၢၣ်န့ၣ်အခီၣ်ထံးတဘျီညါန့ၣ် ဝဲကးလၢဘၣ်ဃးလၢအသၣ်မံညီၤသူတဒုန့ၣ် အအံၤတဲဝဲ မ့ၢ်ကဘၣ်မၤယါလဲၣ်နၤတဲဝဲ. ပှၤတဲဝဲနၤဒီးနီၤ မ့ၢ်ယမ့ၢ်မၤစၢၤနၤ ယမ့ၢ်တဲပျးဒီးနၤ နီတဘျီနမ့ၢ်နကတီၤဒီးယၤဒီးယၤတဲဝဲ. တဘျီညါဒီးသးကတီၤဒီးနၤလိၤလိၤတဲဝဲ. ဘၣ်မနုၤလဲၣ်နၤ လၢအပူၤကွံာ်န့ၣ် နတဲလိာ်သးဒီးယၤဒီးဝံၤလံဒီး တုၤလၢနအိၣ်ဘၣ်ဘီၣ်အိၣ်ဘၣ်ညီက့ၤဝဲဒုးနီၤ နဘၣ်သးပ့ၤနီၣ်ကွံာ်ယၤလဲၣ်နၤ တဲဝဲ, နဘၣ်သးပ့ၤနီၣ်ယၤလဲၣ်နၤ တဲဝဲ. တဲဝဲသးတသ့ၣ်ညါအံၤဘၣ် ခီဖျိလၢ တၢ်ဆိကမိၣ်န့ၣ်လၢပှဲၤထီၣ်ဘးအခိၣ်ဃိန့ၣ်ဒီး သးသူၣ်ခုသးသးခုအစ့ၣ်ဒိၣ်တလၢ တဲဝဲ. သးသူၣ်ခုသးသးခုအစ့ၣ်ဒိၣ်တလၢအခိၣ်ဃိန့ၣ်ဒီး သးသးပ့ၤနီၣ်ကွံာ်နၤလီၤ တဲဝဲ. ဒီးတုၤလၢနလီၤဘၣ်တၢ်ကီတၢ်ခဲတဘျီညါဒီး ဘၣ်မနုၤလဲၣ်နၤ တဲဝဲ နဘၣ်နီၣ်ဘၣ်ကဒါက့ၤယၤ. ဒီးတဲဝဲပှၤတထံၣ်ညါန့ၣ် ဒီးသးတၢ်ပီၢ်ယၢ်န့ၣ်ဒုးတုၤအိၣ်သးလံ အခိၣ်ဃိန့ၣ်ဒီး သးမၤတသ့သးမၤတဘၣ်ဘၣ် တဲဝဲ. သးမၤတသ့သးမၤတဘၣ်ဘၣ်အခိၣ်ဃိန့ၣ် ဒီးသးနီၣ်ဘၣ်က့ၤနၤလီၤ. တဲဝဲမ့မ့ၢ်ကန့ၣ်ဒုးဂ့ၤလံ တဲဝဲ, ယကမၤစၢၤနၤ တၢ်တဘျီညါန့ၣ်နီၤ နကဘၣ်တီက့ၤဒီးယၤ တဲဝဲ, နမ့ၢ်တတီက့ၤဒီးယၤဘၣ်န့ၣ် ဒီးနၤဒီးယၤနလ့တက့ၢ်နီၤ လၢခံလၢလာ်န့ၣ် ဒီးပထံၣ်လိာ်သးဒုးတသ့နီတဘျီလၢၤဘၣ်နီၤ. ပှၤတဘျီညါန့ၣ် ဒီးဒ်သိးလၢနတဲ သးမံညီၤသူန့ၣ် တၢ်တဲအီၤ အအံၤ ထုးအီၤလၢဘၣ်ဃးလၢနတဲ ကတံၤဖိတဖျၢၣ်န့ၣ်နီၤ ထုးအီၤလၢကတံၤဖိတဖျၢၣ်န့ၣ်ဝဲန့ၣ်လၢ ကတံၤဖိပူၤန့ၣ်တဲဝဲ အိၣ်ဒီးလၢနတဲဃဲၤဖိတဘ့ၣ်ဒၣ်, အိၣ်လၢဃဲၤသူဃဲၤဖိတဘ့ၣ်န့ၣ် ဒီးတၢ်အၢသ့ၣ်တဖၣ်ဒီးနီၤ နဝၢ်ဖှိၣ်က့ၤအီၤန့ၣ် ဒီးနဝၢ်ဖှိၣ်က့ၤအီၤန့ၣ် ဒီးနဝၢ်ဖှိၣ်က့ၤအီၤမ့ၢ်ဝဲနီၤ မူခိၣ်န့ၣ်နီၤ အဝဲကစူၤလီၤစှၤတကဲး ဒီးဒ်သိးလၢနီၤ နအဲၣ်ဒိးက့ၤလၢသဝီတလိၣ်နီၤ မူခိၣ်စူၤလၢဘၣ်လီၢ်ဘၣ်စးန့ၣ် ဒီးဒ်သိးလၢတၢ်အၢသ့ၣ်တဖၣ်န့ၣ်နီၤ နကဘၣ်ခွဲးအီၤမ့ၢ်ဘၣ်တဲဝဲ, နကဘၣ်ခွဲးအီၤန့ၣ် လၢအံၤန့ၣ် ဒီးမ့မ့ၢ်လၢ တၢ်အၢဒီးတၢ်အၢနီၤ မ့မ့ၢ်လၢအဝဲတပၤန့ၣ်နီၤ မ့ၢ်ခွဲးဒ်သိးလၢတၢ်မ့ၢ်ကိၢ်န့ၣ်နီၤ အဝဲကကိၢ်ဝဲနီၤ, နခွဲးအီၤမ့ၢ်ဘၣ်ကန့ၣ်မးနီၤ မူခိၣ်န့ၣ်နီၤ အဝဲစူၤက့ၤဒၣ်န့ၣ် ကဘၣ်လီၢ်ကဘၣ်စးဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးဒီး အဝဲကမၤအီၣ်ဘၣ်တၢ်န့ၣ်ဒုးနီၤ လၢနတဲလၢအမုာ်လၢခုၣ်လီၤတဲဝဲ, နခွဲးလီၤမ့ၢ်တဘၣ်ဘၣ်န့ၣ် ဒီးဝဲန့ၣ်ဒုးမူခိၣ်န့ၣ်နီၤ မ့ၢ်ကမၤသးဒ်သိးလီၢ်လီၢ်ဒုးနီၤ တသ့ၣ်ညါဘၣ်တဲဝဲ, ဒီးမ့မ့ၢ်ကန့ၣ်ဒီးသးကထီၣ်မၤတထံၣ်, တဘျီညါန့ၣ် ဖိၣ်ဃဲန့ၣ် ဒီးအဝဲခွဲးလီၤက့ၤဒၣ်လၢအလီၢ်န့ၣ် မ့မ့ၢ်လၢတၢ်စူၤနီၤ အဝဲပာ်တၢ်စူၤနီၤ, မ့မ့ၢ်လၢတၢ်ကိၢ်နီၤန့ၣ် အဝဲပာ်ဒၣ်တၢ်ကိၢ်, ဒီးမ့မ့ၢ်လၢတၢ်ဂၢၢ်နီၤနီၤ အဝဲပာ်က့ၤဒၣ်လၢနတဲတၢ်ဂၢၢ်နီၤ, တဘျီညါန့ၣ်နီၤ ဖိၣ်ဃဲန့ၣ် ဒ်သိးလၢနတဲ သးမံညီၤသူတဲပျးဝံၤတဘျီညါန့ၣ်နီၤ ပှၢ်နီၤ ဝဲမၤဒၣ်ဖဲန့ၣ်န့ၣ်ဝံၤတဘျီညါန့ၣ် မူခိၣ်န့ၣ်ဒုး အဝဲစူၤလီၤကယးထီၣ်လံနီၤ, တုၤလၢစူၤလီၤကယးထီၣ်တဘျီညါန့ၣ်နီၤ ပှၢ်ပှၤဒူဖိပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ သူၣ်ခုသးခုယၤနီၤ, သူၣ်ခုသးခုသူၣ်ဖှံသးညီပှၢ် တၢ်တဘျီညါန့ၣ်နီၤ ပှၢ်တဲမူခိၣ်ဒုး ယီၤထီၣ်လံမ့ၢ်နီၤ, တစ့ၢ်ဖိန့ၣ် ဒ်သိးလၢနတဲဖိၣ်ဃဲမံညီၤသူန့ၣ်နီၤ, ဖိၣ်ဃဲမံညီၤသူန့ၣ်ဒုးနီၤ အဝဲဟးက့ၤလီၤလံ, အဝဲဟးက့ၤဟးက့ၤဒီး အဝဲဟးက့ၤလီၤတုၤလၢနတဲလၢသဝီပူၤန့ၣ် တုၤလၢဟးက့ၤတုၤလၢသဝီပူၤတဘျီညါန့ၣ်နီၤ ပှၢ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးပာ်ဒိၣ်ပာ်ထီက့ၤအီၤနီၤ, ပာ်ဒိၣ်ပာ်ထီက့ၤအီၤန့ၣ် ကဲ အဒုးတဲဝဲဖိဒိၣ်ဖိၣ်ဃဲဧၢ နၤဒုးနီၤ နကဘၣ်အိၣ်ဖဲလီၤ နလဲၤနက့ၤလၢတၢ်လီၢ်လၢအဂုၤလၢအဂၤဒုးတသ့လၢၤဘၣ်. တထံၣ်ညါန့ၣ် ဒီးဖိၣ်ဃဲန့ၣ်ဒီး အဝဲဟးက့ၤက့ၤဒၣ်လၢ ဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်, အဝဲဟးက့ၤက့ၤဒၣ်လၢအခူလၢအဝ့ၢ်န့ၣ် ဒီးအဝဲဟးက့ၤကိးက့ၤဒၣ်လၢ ဘၣ်ဃးလၢနတဲလၢ အသးမံညီၤသူတဒုန့ၣ်နီၤ. အဝဲဟးက့ၤကိးက့ၤဒၣ်လၢအသးမံညီၤသူတဒုန့ၣ်ဒီး အဝဲတဲဒၣ်လၢ ဘၣ်ဃးလၢအပျဲၢ်ဖိဘီၣ်ဖိန့ၣ် ကဲ အဒုးနီၤ အံးဆွဲကွၢ်ဆွဲန့ၣ်လၢ ဘၣ်ဃးလၢ သးသးမံညီၤသူတဒုနီၤ အံးဆွဲကွၢ်ဆွဲန့ၢ်သးမ့ၢ်ဂ့ၤတဲဝဲ, ဒုးအီၣ်န့ၢ်ယၤလၢအဆၣ်န့ၣ်ဒုးနီၤ လၢအဝံၣ်လၢအဘဲနီၤ ပှၤဒူဖိပှၤသဝီဖိဒုးနီၤ အိၣ်ဖဲန့ၣ်န့ၣ်ခံသီသၢသီနီၤ မူခိၣ်စူၤသ့ၣ်တဖၣ်န့ၣ်နီၤ စူၤတအါလၢၤဘၣ် ဒီးတၢ်ကစီၣ်ထီၣ်က့ၤလၢနတဲတစဲးတစဲးလံနီၤ. ဒ်သိးလၢနတဲဖိၣ်ဃဲန့ၣ်ဟီဒုးဒီး ဝဲကိးဖှိၣ်ဒၣ်လၢပှၤဒူဖိပှၤသဝီဖိန့ၣ်, ဝဲကိးဖှိၣ်ဝဲဒၣ်လၢပှၤဒူဖိပှၤသဝီဖိန့ၣ်ဒီး ဝဲတဲဒၣ်လၢပှၤဒူဖိပှၤသဝီဖိန့ၣ်နၤ, ဝဲတဲဒၣ်ပှၤဒူဖိပှၤသဝီဖိန့ၣ် အအံၤတဲဝဲ ဒူဖိသဝီဖိနီၤ ဘၣ်ဃးလၢသဝီတဖျၢၣ်ပူၤဒုးနီၤ တထံၣ်ညါန့ၣ်နီၤ မူခိၣ်မ့ၢ်စူၤန့ၣ် ဒီးကစူၤလၢဘၣ်လီၢ်ဘၣ်စးလီၤတဲဝဲ, တၢ်မ့ၢ်ကိၢ်န့ၣ်ဒီးကကိၢ်လၢဘၣ်လီၢ်ဘၣ်စးလီၤ, ဒီးတၢ်မ့ၢ်ဂၢၢ်န့ၣ် ဒီးကဂၢၢ်လၢဘၣ်လီၢ်ဘၣ်စးလီၤနီၤ. တဘျီညါနီၤ တလိၣ်ကိၢ်တလိၣ်ဂီၤလၢၤဘၣ် ဘၣ်ဃးလၢတၢ်သ့ၣ်တဖၣ်နီၤ သးထီၣ်မၤဘၣ်တဝံၤလၢၤလံ, မ့ၢ်ယၤပှၤတဲအီၤနီၤ ပှၤမ့တမ့ၢ်န့ၣ် ဒီးသုခိးကွၢ်ပၠးဒီးနီၤ, တထံၣ်ညါန့ၣ် ဒီးပှၤဒူဖိပှၤသဝီဖိန့ၣ် တၢ်တဲအီၤအၢဒီး မ့ၢ်အိၣ်ဒ်သိးလၢ နတၢ်တဲန့ၣ်နီၤ မ့ၢ်မၤသး ဒ်သိးလၢနတဲန့ၣ်တလိၣ်ဘၣ်နီၤ, ဝဲနီၤ ပကဖံးအီၣ်တၢ် ပကမၤအီၣ်တၢ်န့ၣ်နီၤ ပှၤပမ့ၢ်န့ၢ်အီၤလၢဘုဖိဟုဖိန့ၣ်နီၤ, ဘၣ်ဃးလၢပှၤသဝီဖိသ့ၣ်တဖၣ်န့ၣ်နီၤ အဝဲဒၣ်ကလဲၤဒုးအီၣ်နၤဒုးကိးမုၢ်နံၤ ကိးနတဲမုၢ်နံၤဒဲးလီၤတဲဝဲ, အၢဒီး မ့မ့ၢ်ကန့ၣ်ဒီးကန့ၣ်ယါနီၤ, တ ထံၣ်ညါန့ၣ်နီၤ ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲတဂၤလၢကစၢ်ဒၢး နတဲတဂၤလၢကစၢ်လီၤန့ၣ် ပှၤတထံၣ်ညါန့ၣ် ပှၤဒူဖိပှၤတဝီဖိဒုး ဝဲဟးက့ၤအိၣ်ဝဲဒၣ်ဖဲန့ၣ်နီၤ ဝဲဟးက့ၤအိၣ်ဝဲဒၣ်ဖဲန့ၣ်န့ၣ်နီၤ အိၣ်ဝဲဒၣ်န့ၣ်နီၤ ပှၤတထံၣ်ညါန့ၣ်ဒုး ဘၣ်ဃးလၢမူခိၣ်ကလံၤသီၣ်ဂီၤန့ၣ်ဒုး မၤသးဒ်သိးလၢနတဲဖိၣ်ဃဲတဲဝဲဒၣ်နီၤ တုၤလီၤလၢတၢ်ဂိၢ်ခါန့ၣ်ဒီး ပှၤသူအီၤတၢ်ပှၤဖျးအီၤတၢ်ဒုး ဘၣ်ဃးလၢတၢ်ဒိးတၢ်လၣ်ဒုးဂ့ၤမးနီၤ ပှၢ်ဒီး ဘုဖိဟုဖိဒုးဂ့ၤမး ဒီးမ့ၢ်တုၤလၢတၢ်ကိၢ်ခါဝဲဒီးတၢ်ကိၢ်နီၤ ခးဘၣ်တုၤလၢတၢ်စူၤဝဲဒီးတၢ်စူၤနီၤ ပှၤတထံၣ်ညါန့ၣ် တဝီတဖျၢၣ်န့ၣ်ဒုးနီၤ ဘၣ်လီၤဘၣ်စးလံ ဒီးတထံၣ်ညါန့ၣ်ဒုး ဖိၣ်ဃဲန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး အဲၣ်ဘၣ်အီၤကွံဘၣ်အီၤနီၤ ပှၤဒူဖိပှၤတဝီဖိန့ၣ်နီၤ မ့ၢ်မၤန့ၢ်လၢဘုဖိဟုဖိန့ၣ်နီၤ ပှၤလဲၤဟ့ၣ်အီၤဒုးကိးဒံနီၢ်ဂၤဒဲးလီၤ ဘၣ်ဃးလၢတဝီတဖျၢၣ်ဖိဒီးဟံၣ်ကိးဖျၢၣ်ဒဲးလီၤနီၤ ပှၤလဲၤဒုးအီၤဘၣ်ဃးလၢနတဲဖိၣ်ဃဲနီၤ ဖိၣ်ဃဲန့ၣ် တထံၣ်ညါန့ၣ်ဒ်သိးလၢ အတၢ်ဆိကမိၣ်နီၤ အတၢ်ဆိကမိၣ်အသိးန့ၣ်နီၤ အတၢ်လၢပှဲၤထီၣ်ဘးန့ၢ်အီၤလံ ဒီးအိၣ်မုာ်အိၣ်ခုၣ်ဝဲဒၣ်ဖဲန့ၣ်ဒီး ခီဖျိလၢနတဲ အသၣ်မံညီၤသူတဒုန့ၣ် ဒီးတၢ်မၤစၢၤနီၤ တၢ်လၢသၣ်မံညီၤသူတဒုနီၤ ကဲဒၣ်လၢတၢ်သူတၢ်ပှဲၤနီၤ လၢအကတံာ်တဖျၢၣ်န့ၣ်ဟီနီၤ ကဲဒၣ်လၢတၢ်သူတၢ်ပှဲၤလဲၤလဲၤလီၤ ဃဲသူဃဲပှဲၤဒီး လၢနီၣ်ထိးဘိသူပူၤန့ၣ်နီၤ ပှၤ တဘျီညါန့ၣ် ဖိၣ်ဃဲန့ၣ်နီၤ ပာ်ဃာ်တၢ်ဒုးဂ့ၤမးနီၤ ဘၣ်ဃးဒီးတၢ်သ့ၣ်တဖၣ်န့ၣ်ဒုး ဘၣ်ဃးလၢတဝီတဖျၢၣ်န့ၣ် ပှၤတထံၣ်ညါန့ၣ်ဒုးနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး ဖံးအီၣ်တၢ်မၤအီၣ်တၢ်ဒုးနီၤ တဘၣ်လိၣ်ကိၢ်လၢၤဘၣ် ဒီးတဘၣ်လိၣ်ဂီၤလၢၤဘၣ် ဖံးအီၣ်တၢ်မၤအီၣ်တၢ်ဒုးနီၤ ပှၤနီၤ ဘၣ်လီၤဘၣ်စးဝဲဒၣ်ဖဲန့ၣ်န့ၣ်တဘျီဒုး ဖိၣ်ဃဲန့ၣ်နီၤ တထံၣ်ညါန့ၣ်ဒုး တလိၣ်ကိၢ်တလိၣ်ဂီၤလၢၤဘၣ် ဒီးအိၣ်က့ၤဝဲဒၣ်လၢနတဲအသၣ်မံညီၤသူတဒုနီၤ တထံၣ်ညါန့ၣ်ဒီး အိၣ်က့ၤဒၣ်လၢဘၣ်ဃးလၢခူပူၤလၢဝ့ၢ်ပူၤန့ၣ်နီၤ လၢစီၤပၤခူစီၤပၤဝ့ၢ်ပူၤဒီး ဒီးအဖိဒီးအမါန့ၣ်ဒုး အတၢ်ဆိကမိၣ်န့ၣ်ဒုး တထံၣ်ညါန့ၣ်နီၤ ဟဲတုၤအီၤဒံး ဒီးလၢပှဲၤထီၣ်ဘးဝဲဒၣ်ဒီး အိၣ်မုာ်အိၣ်ခုၣ်ဘၣ်က့ၤဝဲဒၣ်ဒီး ပှၤဒူဖိပှၤတဝီဖိန့ၣ် အဲၣ်ဘၣ်က့ၤအီၤကွံဘၣ်က့ၤအီၤဒုးနီၤ ကိးဒံနီၢ်ဂၤဒဲးဒီး ဘၣ်ပၢက့ၤဝဲဒၣ်လၢခူလၢဝ့ၢ်ဖဲန့ၣ်န့ၣ်ဒုး လီၤစိၤလီၤထီလီၤ. ဒီးမ့ၢ်ဘၣ်ဃးလၢဖိၣ်ဃဲမံညီၤသူန့ၣ်နီၤ ကဲထီၣ်ဘၣ်လၢစီၤပၤန့ၣ်နီၤ အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲအံၤလီၤနီၤ. ဒီးတၢ်တဲဖိတဖျၢၣ်နီၤ မ့ၢ်သုကနၣ်မုာ်ဧါတမုာ်ဧါနီၤ ပတသ့ၣ်ညါဘၣ်နီၤ. တၢ်တဲဖိတဖျၢၣ်ဒီးမၤသးဒ်ဝဲကဖုညီတစဲးဖိဘၣ်ဆၣ်န့ၣ်ဒီး တဘၣ်တၢ်နီတမံၤဘၣ်. ပတဲဒၣ်န့ၣ်ဒီး ကအိၣ်ဒၣ်ထီတဘျီဘျီဒီးအဖုၣ်တဘျီဘျီဒီး သုမ့ၢ်အဲၣ်ဒိးကနၣ်ဒ်လၢတၢ်လၢပျၢၤကၢ်လဲၣ်ကၢ်လီၢ်ဒီး သုဟဲကွဲးလီၤန့ၢ်ယၤလၢဘၣ်ဃးလၢ comment န့ၣ်ဒီး ပကဟဲတဲပၠးကွံာ်သုနီၤ. တမံၤဂ့ၤတမံၤဂ့ၤဒီး ပသးခုစံးဘျုးဘၣ်က့ၤလၢပမုၢ်ဂၤဖးတံၢ် ပဖံဖံဖုဖုကိးဒံနီၢ်ဂၤဒဲးနၤနီၤ, လၢဟဲဒိကနၣ်စၢၤယတၢ်လၢပျၢၤနီၤ, လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤကိးဒံနီၢ်ဂၤဒဲးန့ၣ် သးခုစံးဘျုးဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ်နီၤ, မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ, ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါလီၤနီၤ. တၢ်ဘျုး.